လၢအလီၢ်အိၣ်ဝဲသပှၢ်ကတၢၢ်လၢပကဘၣ်မၤအီၤန့ၣ်လီၤ. ကမ့ၢ်တၢ်လၢအကီလီၤ. ဘၣ်ဆၣ်သနာ်က့ ပမ့ၢ်မၤဒီး ပကမ့ၢ် ကမ့ၢ်တၢ်ဘၣ်ဆိၣ်ဂ့ၤလၢပဂီၢ်န့ၣ်လီၤ. အဃိန့ၣ် တၢ်မၤန့ၢ်ပှၤဂၤအတၢ်န့ၣ် ကြၢးသုးဆူတၢ်ကပၤန့ၣ်လီၤ. ခီပညီပဘၣ်သုးကပၤကွံာ်ပသး, ပမ့ၢ် serve ပှၤဂၤန့ၣ် ပနီၢ်ကစၢ်အတၢ်ဘၣ်သးန့ၣ် ပဘၣ်ပာ်ဃာ်ပာ်စၢၤလၢတၢ်ကပၤ, ဒီးပဘၣ်မၤန့ၢ်ပှၤဂၤတၢ်. အါစုအါဘျီန့ၣ် ပှၤကညီန့ၣ် အဲၣ်ဒိးမၤဆိလၢအကစၢ်ဂီၢ်လီၤ. ခီပညီ ပှၤမ့ၢ်ခွဲးလီၤန့ၢ်ပှၤကသူတခွးန့ၣ် ပအဲၣ်ဒိးအီၣ်ဆိဝံထးမးတခွးမး ပအဲၣ်ဒိးဟ့ၣ်ပှၤလၢပဃၢၤကန့ၣ် အဒိန့ၣ် ပှၤကညီန့ၣ် အဲၣ်ဒိးမၤတၢ်လၢအကစၢ်ဂီၢ်လၢအဆိလီၤ. ဘၣ်ဆၣ်သနာ်က့န့ၣ် တၢ်မၤလိတခါအံၤသိၣ်လိပှၤလၢ ပမ့ၢ်အဲၣ်ဒိးမၤစၢၤတၢ်လၢပှၤဂၤအဂီၢ်န့ၣ် ပကဘၣ်မၤန့ၢ်ပှၤဂၤလၢအဆိ, ပနီၢ်ကစၢ်ဒၣ်ဝဲအတၢ်ဘၣ်သးန့ၣ် ပကဘၣ်ပာ်အီၤလၢလီၢ်ခံန့ၣ်လီၤ. အဃိန့ၣ် ပအဲၣ်ဒိးမၤကစၢ်ယ့ၣ်ၡူးခရံာ်အတၢ်ဘၣ်သး, ပအဲၣ်ဒိးမၤန့ၢ်ကစၢ်ယွၤအတၢ်အဃိန့ၣ် ပတၢ်ဘၣ်သးဟီဒု ပကဘၣ်ပာ်လၢလီၢ်ခံ, ကစၢ်ယွၤအတၢ်ဘၣ်သး ပကဘၣ်ပာ်လၢညါန့ၣ်လီၤ. ဖဲအံၤန့ၣ် အဝဲမ့ၢ်ဝဲဒၣ်တၢ်ခ့တၢ်ပှၤအသး, နမ့ၢ်ကဲတၢ်အခ့အပှၤန့ၣ် နကစၢ်မ့ၢ်မၢနၤန့ၣ် နမၤဆိလၢနတၢ်ဘၣ်သးလၢညါတသ့ဘၣ်. ခီပညီနလဲၤမၤတၢ်လၢ company န့ၣ် နသထ့အဲၣ်ဒိးဝဲကါအံၤန့ၣ် နမၤတမုာ်ဘၣ် နကအဲၣ်ဒိးမၤဆိလၢ နကစၢ်မၤမုာ်တခါန့ၣ် အန့ၣ်နသ့ၣ်ညါလီၤ, ပှၤတအဲၣ်ဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ဖဲအံၤန့ၣ် ယဟ့ၣ်လီၤသုလၢတၢ်မၤလိာ်, လံာ်မးသဲ 28 န့ၣ် မ့ၢ်ဝဲဒၣ်တၢ်မၤလိာ် Great Commission, ဒီးယ့ၣ်ၡူးဟဲဃီၤဒီးကတိၤတၢ်ဒီးအီၤဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီးလဲၤဒုးကဲထီၣ်ပှၤကလုာ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤဒ်သိးအကတိၤန့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ် အတဲဝဲဒၣ် တၢ်ဟ့ၣ်လီၤယၤလၢတၢ်စိတၢ်ကမီၤလၢမူခိၣ်ဒီးလၢဟီၣ်ခိၣ်ချၢလံ. တၢ်မၤဟီန့ၣ် သုဘၣ်လဲၤဒီးဒုးကဲထီၣ်ပှၤကလုာ်ခဲလၢာ်လၢယပျဲၢ်ယဘီၣ်, လၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်, ဒီးဘျၢအီၤလၢပၢ်ဖိခွါသးစီဆှံ, ဒီးသိၣ်လိသီလိအီၤ ဒ်သိးကတိၤန့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်. ဘၣ်ဆၣ်သ့ၣ်ညါလၢယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်န့ၣ်လီၤ. အဃိန့ၣ် ပမ့ၢ်မ့ၢ်တၢ်ခ့တၢ်ပှၤ, ပမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အခ့အပှၤ, ပမ့ၢ်တၢ်ခ့တၢ်ပှၤ, ပကဘၣ်အိၣ်ဒီးတၢ်ခ့တၢ်ပှၤအသးန့ၣ်, တၢ်မၢလၢအလီၤဘၣ်ပှၤန့ၣ်, တၢ်မၤလၢအလီၤဘၣ်ပှၤန့ၣ်, ပကဘၣ်မၤအီၤန့ၣ်လီၤ. ဆၢကတီၢ်ခဲအံၤ လၢတၢ်အိၣ်ဖှိၣ်အပူၤန့ၣ် တၢ်ဒုးကဲထီၣ်ပှၤဂၤလၢခရံာ်အပျဲၢ်အဘီၣ် မ့ၢ်တၢ်တခါလၢအရ့ဒိၣ်. တၢ်အိၣ်ဖှိၣ်န့ၣ် အတၢ်ဖံးတၢ်မၤကအိၣ်ဝဲဒၣ်အါမး, နာ်က့န့ၣ် တၢ်မၤခိၣ်သ့ၣ်န့ၣ် make disciple, ပကဘၣ်ဒုးကဲထီၣ်ပှၤဂၤလၢခရံာ်အပျဲၢ်အဘီၣ်. ပှၤလၢအတကဲဒံးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် တၢ်အိၣ်ဖှိၣ်အ mission အ vision အ goal န့ၣ် ကဘၣ်မ့ၢ်ဝဲဒၣ် ကဘၣ်ဒုးကဲထီၣ်ပှၤကလုာ်တဖၣ်လၢ ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ်လီၤ. ကစၢ်ယ့ၣ်ၡူးခရံာ်ဟဲလီၤစ့ၢ်ကီးလၢ ပှၤဟီၣ်ခိၣ်ဖိခဲလၢာ်ကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်လီၤ. ပသ့ၣ်ညါလီၤ. အဃိန့ၣ် တၢ်အိၣ်ဖှိၣ်န့ၣ် ပာ်လီၤတဲာ်ဝဲဒ်သိးဒီး ကမၤကကွဲဃီၤကိးဃီၤက့ၤပှၤဂၤဆူ ကစၢ်ယ့ၣ်ၡူးခရံာ်အအိၣ် ဒ်သိးဒီးပှၤကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်လီၤ. ပမၤတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤန့ၣ်ဂ့ၤဝဲလီၤ. ဘၣ်ဆၣ် ပှၤကဘၣ်ထံၣ်ကစၢ်ယ့ၣ်ၡူးခရံာ်စ့ၢ်ကီးန့ၣ်လီၤ. ဒီးပမၤဝဲဒၣ် တၢ်အိၣ်ဖှိၣ်အတၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်အါမး ဂ့ၤလီၤ. ဘၣ်ဆၣ်သနာ်က့န့ၣ် တၢ်တိာ်မိၣ်ပှၤလၢ ပှၤဂၤသးသမူသ့ၣ်တဖၣ်ကဟဲက့ၤက့ၤဆူကစၢ်ယွၤအခီၣ်ထံးမဲာ်ညါန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. အဃိန့ၣ် ပကဘၣ်အိၣ်ဒီးတၢ်ခ့တၢ်ပှၤအတၢ်ပာ်သး, ပကဘၣ်အိၣ်ဒီးတၢ်ဆီၣ်လီၤသး, ပတဘၣ်ဟံးထဲပနီၢ်ကစၢ်တဂၤအတၢ်ဘၣ်သးဘၣ်. ပကဘၣ်ကွၢ်လၢလံာ်စီဆှံအတၢ်မ့ၢ်တၢ်တီ ဒီးပကဘၣ်ထိၣ်သတြီၤဒီးပှၤလၢအမၤသကိးတၢ်ဒီးပှၤခဲလၢာ် ကဲပဘၣ်သးဒ်လဲၣ်, လံာ်စီဆှံအတၢ်မ့ၢ်တၢ်တီတဲဝဲဒ်လဲၣ်ဒီး ပမ့ၢ်မၤအီၤန့ၣ် အဝဲမ့ၢ်ဝဲဒၣ် ပမၤန့ၣ် ပမၤတၢ်ဒ်ကစၢ်ယွၤအတၢ်ဘၣ်သးအသိး, ဒီးတမ့ၢ်ထဲပနီၢ်တဂၤအတၢ်ဘၣ်သးဘၣ်. အဃိန့ၣ် ညီနုၢ်လၢတၢ်အိၣ်ဖှိၣ်ပူၤန့ၣ် တၢ်ဘၣ်ဂံာ်ဂူာ်သ့ၣ်တဖၣ်အိၣ်ဝဲဒၣ်အါမး, တၢ်ဂ့ၢ်သ့ၣ်တဖၣ်အံၤနီၤ ပမ့ၢ်ကွၢ်တၢ်ဂ့ၢ်ဖိ ကအိၣ်ဝဲဒၣ်ဖဲအံၤတဘျုးထံၣ် ဖဲန့ၣ်ကအိၣ်ဝဲဒၣ်အထံၣ် 10 နီၤ, အထံၣ် 10 တၢ်ဂ့ၢ်လၢအညီနုၢ်အိၣ်ထီၣ်လၢတၢ်အိၣ်ဖှိၣ်တဖၣ်အပူၤန့ၣ်, တဲန့ၣ် တၢ်ဘူၣ်တၢ်ဘါအတၢ်ဘၣ်ဂံာ်ဂူာ် အဒိ လိၣ်ဘၣ်တၢ်ဆီတလဲဒ်အံၤဒ်နုၤ, လၢပလဲၤဘူၣ်ထီၣ်ဘါထီၣ်ယွၤဒ်အံၤန့ၣ် ပကဘၣ်ဆီတလဲတၢ်မနုၤသ့ၣ်တဖၣ်လဲၣ်, ပကဘၣ်မၤအက့ၢ်အဂီၤဒ်လဲၣ်, ပဘၣ်မၤဂ့ၤထီၣ်န့ၣ်မ့ၢ်လီၤ. ပကဘၣ်မၤဘၣ်လီၢ်ဘၣ်စးထီၣ်န့ၣ်မ့ၢ်လီၤ. နာ်သက့န့ၣ် တၢ်သ့ၣ်တဖၣ်အံၤတမ့ၢ်တၢ်အခိၣ်သ့ၣ်လၢအရ့ဒိၣ်လၢပကဘၣ်မၤဘၣ်. နာ်က့န့ၣ် တမ့ၢ်ထဲယၤတဂၤအံၤတၢ်ဘၣ်သး ယအဲၣ်ဒိးဆီတလဲဒီးယဆီတလဲဖဲအံၤသးဘၣ်. ပကဘၣ်ထိၣ်သတြီၤဒီးပှၤကိးဂၤဒဲးအတၢ်ဘၣ်သး အတၢ်ထံၣ်မ့ၢ်လီၤပလိာ်မးဒီး ပကဘၣ်မၤအီၤ. အါတက့ၢ်န့ၣ် ပှၤသးပှၢ်ဟီဘၣ်သးတၢ်သးဝံၣ်တမျိုး, ပှၤသးစၢ်ဟီဘၣ်သးတၢ်သးဝံၣ်တမျိုး, ယံာ်ဘီဒုးဘါယွၤလၢသးစၢ်တပၤ သးပှၢ်တပၤ ကဲထီၣ်ကန့ၣ်. နာ်က့န့ၣ် အဝဲန့ၣ်မ့ၢ်တၢ်တခါလၢ အလီၢ်အိၣ်ဝဲလၢပကဘၣ်ထိၣ်သတြီၤစ့ၢ်ကီး, ပသးပှၢ်ဒီးပဟံးန့ၢ်ထဲ သးပှၢ်အ style တသ့ဘၣ်, ပသးစၢ်ဒီးပဟံးထဲသးစၢ်အ style တသ့ဘၣ်, ပကဘၣ်မၤဘၣ်လီၢ်ဘၣ်စးအီၤဒ်သိးဒီး ခရံာ်အတၢ်အိၣ်ဖှိၣ်န့ၣ် ကဘၣ်လီၢ်ဘၣ်စးဝဲအဂီၢ်န့ၣ်လီၤ. ခံခါတခါ တၢ်အိၣ်ဖှိၣ်သကိးဖးထီလၢအဘျုးတအိၣ်, အါတက့ၢ်န့ၣ် ပမ့ၢ်ကိးတၢ်အိၣ်ဖှိၣ်နီၤ တၢ်ပမၤ meeting န့ၣ် လၢတၢ်အိၣ်ဖှိၣ်ပူၤန့ၣ် ကဲထီၣ်စ့ၢ်ကီးသ့, နအိၣ်ဖှိၣ်တဘျီန့ၣ် တၢ်အိၣ်ဖှိၣ်န့ၣ် တဲသကိးတၢ်လဲၤဖးထီနာ်က့န့ၣ် တၢ်ဂ့ၢ်တၢ်ကျိၤတကဲထီၣ်နီတမံၤဘၣ်. လၢခံတဘျီန့ၣ် လဲၤကိးပှၤညီပှၤတအဲၣ်ဒိးဟဲအိၣ်ဖှိၣ်လၢၤဘၣ်. န့ၣ် တၢ်သ့ၣ်တဖၣ်အံၤန့ၣ် ပကဘၣ်မၤဘၣ်လီၢ်ဘၣ်စးအီၤ, ခီပညီတၢ်အိၣ်ဖှိၣ်န့ၣ် ပကအိၣ်ဖှိၣ်ဆၢကတီၢ် ပကကွဲးလီၤဃာ်နီၤ ပ agenda န့ၣ် တခါတခါတခါ, တဘျီညါအံၤ ပကအိၣ်ဖှိၣ်တၢ်ဆၢကတီၢ် 2 နၣ်ရံၣ်လီၤ, ဒီးပကမၤတုၤဖဲ 3 နၣ်ရံၣ်လီၤ, ဒီးပကတဲတၢ်ဂ့ၢ် မ့မ့ၢ်သၢခါဒီးသၢခါ မ့မ့ၢ်ယဲၢ်ခါဒီးယဲၢ်ခါလီၤ. ပတဲတၢ်ဝဲန့ၣ်မ့ၢ်ဝံၤဒီး ပကမၤကတၢၢ်အီၤလီၤ. ပတဟးဃုအါထီၣ်လၢတၢ်ဃၢၤလၢၤဘၣ်. ခီပညီ ပအိၣ်ဖှိၣ်န့ၣ် တဘျီတခီၣ်န့ၣ် ပတဲတၢ်ဂ့ၢ်လၢ ပကတဲအီၤတခါလီၤနာ်က့ ပတၢ်အီၤလဲၤယဲၢ်ခါဃုခါဒီး အတကတၢၢ်နီတခါန့ၣ် တဲဝဲဒၣ်တၢ်အိၣ်ဖှိၣ်သကိးဖးထီလၢအဘျုးတအိၣ်, ပအိၣ်ဒီးတၢ်အိၣ်ဖှိၣ် ပတဲသကိးတၢ်ဖးအါညါနာ်က့န့ၣ် အတကဲထီၣ်လိၣ်ထီၣ်နီတခါဘၣ်န့ၣ် မ့ၢ်တၢ်တခါလၢအကဲထီၣ်တၢ်သဘံၣ်ဘုၣ်လၢတၢ်အိၣ်ဖှိၣ်ပူၤလၢခံသ့စ့ၢ်ကီးဝဲဒၣ်. အဒိဒ်သိးတၢ်သူၣ်ထီၣ်ဘှီထီၣ်အတၢ်ဖိတၢ်လံၤ အဃိန့ၣ် လၢတၢ်ကွၢ်ထွဲတၢ်သူၣ်ထီၣ်ဘှီထီၣ်မ့ၢ်ဂ့ၤ တၢ်ဖိတၢ်လံၤမ့ၢ်ဂ့ၤ တၢ်ဂ့ၢ်တခါခါန့ၣ် တဘၣ်မ့ၢ်ထဲယတၢ်ဘၣ်သးဘၣ်, ယဘၣ်သးအဃိန့ၣ် ယကပှ့ၤတၢ်ဝဲအံၤ ယကမၤတၢ်ဝဲအံၤ တသ့ဘၣ်. ပကဘၣ်ထိၣ်ဒွးဒီးပှၤခဲလၢာ်အတၢ်ဘၣ်သးစ့ၢ်ကီးန့ၣ်လီၤ. ဒ်န့ၣ်အသိးလၢတၢ်ဘူၣ်တၢ်ဘါအတၢ်ရဲၣ်လီၤကျဲၤလီၤ, တၢ်ရဲၣ်လီၤကျဲၤလီၤမ့ၢ်တၢ်တခါလၢအရ့ဒိၣ်ဝဲ အဃိန့ၣ် ပကဘၣ်ရဲၣ်လီၤကျဲၤလီၤနီၤ, သရၣ်ကရဲၣ်လီၤကျဲၤလီၤဝဲ ကဟံးစုနဲၣ်ကျဲဝဲ ကမၤဝဲတခါတခါဒီး တၢ်ပဝဲတခီပကဟဲလၢတၢ်အိၣ်ဖှိၣ်အါဖု ပ background ကဟဲအါမံၤ, ဘၣ်ဆၣ်သနာ်က့န့ၣ် ပကဘၣ်မၤအီၤဒ်အဘၣ်လိာ်သးဒီးပသး ပတၢ်အိၣ်သး, ပကဘၣ်မၤအီၤဒ်အဘၣ်လိာ်သးဒီးလံာ်စီဆှံအတၢ်မ့ၢ်တၢ်တီ, ပကဘၣ်မၤအီၤဒ်ပပှၤမၤသကိးတၢ်သ့ၣ်တဖၣ် တူၢ်လိာ်ဝဲသ့ကိးဂၤဒဲးန့ၣ်လီၤ. ကကီဝဲ, ဘၣ်ဆၣ်သနာ်က့န့ၣ် ပကဘၣ်မၤသကိးအီၤမးဒီး ဒ်သိးဒီးတၢ်လီၤမုၢ်လီၤဖးတၢ်ကဆံးကစွဲသုတအိၣ်တဂ့ၤအဂီၢ်န့ၣ် မ့ၢ်တၢ်လၢအရ့ဒိၣ်, ဒီးအဂၤတခါန့ၣ် တၢ်အိၣ်ဖှိၣ်အတၢ်သူတၢ်စွဲ, ကျိၣ်စ့မ့ၢ်တၢ်တခါလၢအမၤသဘံၣ်ဘုၣ်စ့ၢ်ကီးတၢ်လီၤ. ကျိၣ်စ့မ့ၢ်တအိၣ်ဒီး တဂ့ၤစ့ၢ်ကီးဘၣ်. နာ်သက့န့ၣ် မ့ၢ်တၢ်တခါလၢအမၤသဘံၣ်ဘုၣ်တၢ်အဃိန့ၣ် ပကဘၣ်သူအီၤ အိၣ်ဒီးအကျိၤအကျဲလီၤတံၢ်လီၤဆဲး, အိၣ်ဒီးတၢ်ကွဲးနီၣ်ကွဲးဃါလီၤတံၢ်လီၤဆဲး, အိၣ်ဒီးပှၤလၢအထံၣ်တုာ်ကွၢ်ဖျါပှၤလၢ ပကတဲအကွၢ်ထွဲတၢ်လီၤတံၢ်လီၤဆဲး, အဝဲမ့ၢ်တၢ်တခါလၢအရ့ဒိၣ်ဝဲ ပကဘၣ်ပာ်သူၣ်ပာ်သး တၢ်ဂ့ၢ်လၢအညီနုၢ်အိၣ်ထီၣ်လၢတၢ်အိၣ်ဖှိၣ်ပူၤန့ၣ် မ့ၢ်ဝဲ ဒ်န့ၣ်အသိး တၢ်အိၣ်ဖှိၣ်သရၣ်အတၢ်အံးထွဲကွၢ်ထွဲတၢ်အိၣ်ဖှိၣ်, တၢ်အိၣ်ဖှိၣ်ဖိ, ခီပညီတၢ်အိၣ်ဖှိၣ်သရၣ်န့ၣ် အမူဒါမ့ၢ်တၢ်မနုၤလဲၣ်. မ့ၢ်ဝဲဒၣ်ကဘၣ်အံးထွဲကွၢ်ထွဲတၢ်အိၣ်ဖှိၣ်, ဒီးကဘၣ်အံးထွဲကွၢ်ထွဲတၢ်အိၣ်ဖှိၣ်ဖိ, ဘၣ်တၢ်ဒိလီၤလၢမ့ၢ်ဝဲဒၣ်ပှၤကွၢ်သိ, ဒီးဘၣ်တၢ်ဒိလီၤလၢမ့ၢ်ဝဲဒၣ် ပှၤလၢအကွၢ်တၢ်, အဃိန့ၣ် အမူဒါန့ၣ် ကဘၣ်ကွၢ်ထွဲဒၣ်တၢ်အိၣ်ဖှိၣ်အံၤ, ခရံာ်တၢ်အိၣ်ဖှိၣ်လၢကစၢ်ယွၤနာ်န့ၢ်အီၤအဝဲအံၤန့ၣ် အဝဲကဘၣ်ကွၢ်ထွဲဝဲ တၢ်အိၣ်ဖှိၣ်အံၤန့ၣ် အကဒိၣ်ထီၣ်ဒ်လဲၣ် အကလဲၤထီၣ်ဒ်လဲၣ် အကမၤအသးဒ်လဲၣ်န့ၣ် ကဘၣ်ကွၢ်ထွဲဝဲဂ့ၤဂ့ၤဘၣ်ဘၣ်. ဒ်န့ၣ်အသိး ကဘၣ်ကွၢ်ထွဲစ့ၢ်ကီးတၢ်အိၣ်ဖှိၣ်ဖိ လၢတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်အိၣ်အါမး, တနီၤန့ၣ် အတၢ်ဂံၢ်, ပကတဲန့ၣ်မး စုတတုၤလီၤခီၣ်တတုၤလီၤကအိၣ်ဝဲ, တၢ်ဂံၢ်စၢ်ဘါစၢ်ကအိၣ်ဝဲ, တၢ်ဆူးတၢ်ဆါကအိၣ်ဝဲ, တၢ်ကီတၢ်ခဲကအိၣ်ဝဲ အါမံၤအါမံၤအကလုာ်, အဝဲဒၣ်ကဘၣ်ကွၢ်ဝဲ ဒ်လံာ်မၤတၢ်အပူၤန့ၣ် လံာ်မၤတၢ်ပာ်ဖျါဝဲအသိးန့ၣ်, တၢ်အိၣ်ဖှိၣ်ဖိတုၤအါထီၣ်ဒီး ပှၤတၢ်မၢဖိသ့ၣ်တဖၣ်န့ၣ် ကွၢ်ဝဲတဝးဘၣ်အဃိန့ၣ် complain သ့ၣ်တဖၣ်ဟဲထီၣ်ဝဲဒၣ်လၢ ပှၤမုၣ်ကမဲသ့ၣ်တဖၣ်န့ၣ် ဘၣ်တၢ်ကွၢ်ကပာ်အီၤ. အဃိန့ၣ် လၢတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်သရၣ်ကဘၣ်ကွၢ်ထွဲဝဲတၢ်အိၣ်ဖှိၣ်န့ၣ် စံးတၢ်န့ၣ် ကွၢ်ထွဲဝဲလၢနီၢ်သး အတၢ်ဒိၣ်ထီၣ်ထီထီၣ်လၢသူၣ်ဂ့ၢ်သးကျိၤ အိၣ်ထဲလဲၣ်ထဲလဲၣ်ဒီးကဘၣ်ဒုးဒိၣ်ထီၣ်ဝဲ. ဒ်န့ၣ်အသိးဘၣ်ကွၢ်ထွဲစ့ၢ်ကီးတၢ်အိၣ်ဖှိၣ်ဖိ, တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အလီၤတံၢ်လီၤတီၤ အိၣ်ပှဲၤဂၤလဲၣ် အိၣ်ပှဲၤဒူၣ်လဲၣ် အဘၣ်ဆူးဘၣ်ဆါအိၣ်ပှဲၤဂၤလဲၣ် ပှဲၤဒူၣ်လဲၣ်န့ၣ် ကဘၣ်ပာ်သူၣ်ပာ်သးကွၢ်ထွဲစ့ၢ်ကီးဝဲ. တုၤမ့ၢ်တၢ်အိၣ်ဖှိၣ်မ့ၢ်ဒိၣ်ထီၣ်ကွၢ်တဝးဒီး တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်န့ၣ် ဘၣ်မၤစၢၤ တၢ်မၤအဝဲအံၤန့ၣ်လီၤ. မ့မ့ၢ်တၢ်အိၣ်ဖှိၣ်သရၣ်ခီ ကဘၣ်အံးထွဲကွၢ်ထွဲဒ်သိးဒီး တၢ်အိၣ်ဖှိၣ်ကဒိၣ်ထီၣ်လၢသူၣ်လၢသးအဂီၢ်, လၢယွၤကလုၢ်ကထါ တၢ်ဒိၣ်ထီၣ်ထီထီၣ်န့ၣ် အန့ၣ်တခါန့ၣ် ကဘၣ်ဟံးန့ၢ်မူဒါလၢလၢပှဲၤပှဲၤန့ၣ်လီၤ. အဃိန့ၣ် အါစုအါဘျီပှၤသံကွၢ်ဒီး တၢ်အိၣ်ဖှိၣ်သရၣ်အမူဒါမ့ၢ်တၢ်မနုၤလဲၣ်. မ့ၢ်ဒၣ်ဘၣ်အံးထွဲကွၢ်ထွဲတၢ်အိၣ်ဖှိၣ် ဘၣ်ဒုးဒိၣ်ထီၣ်လၢနီၢ်ခိ ဘၣ်ဒုးဒိၣ်ထီၣ်လၢသူၣ်လၢသး, အရ့ဒိၣ်ကတၢၢ်ဘၣ်ဒုးဒိၣ်ထီၣ်လၢသူၣ်လၢသးမး. နာ်က့န့ၣ် တနီၤနီၤန့ၣ် ခီဖျိလၢအဝဲသ့ၣ်တဖၣ် မ့ၢ်ပှၤလၢအလဲၤလၢညါအိၣ်လၢညါအဃိန့ၣ် ကဘၣ်ဒုးဒိၣ်ထီၣ်စ့ၢ်ကီးလၢနီၢ်ခိ. တဘျီတခီၣ်တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် တၢ်လၢကဘၣ်ကြၢးဒိၣ်ထီၣ်လၢနီၢ်ခိန့ၣ် ခီဖျိလၢတသ့ၣ်ညါကျဲ တသ့ၣ်ညါတၢ်အကျိၤအကျဲသ့ၣ်တဖၣ်အဃိန့ၣ် အဝဲသ့ၣ်တဖၣ်အတၢ်အိၣ်မူန့ၣ် လဲၤတရံးကဝီၤကဝီၤလီၤ. ကဘၣ်ဒိၣ်ထီၣ်ဆူညါဒိၣ်ထီၣ်တန့ၢ်ဘၣ်. အဃိန့ၣ် တၢ်အိၣ်ဖှိၣ်သရၣ်ဘၣ်ဟ့ၣ် ပူၤဟ့ၣ်ဖးဟံးစုနဲၣ်ကျဲစ့ၢ်ကီး, ဒုးနဲၣ်ကျဲလၢအဘၣ် ဒ်သိးဒီးအဝဲသ့ၣ်တဖၣ်တၢ်အိၣ်မူကဒိၣ်ထီၣ်ထီထီၣ်ကလဲၤထီၣ်လဲၤထီ လၢနီၢ်ခိစ့ၢ်ကီး, တမ့ၢ်ထဲလၢသူၣ်လၢသးဘၣ်. ပလုၢ်အီၣ်လၢသူၣ်လၢသးကစီဒီ နာ်က့လၢနီၢ်ခိ ကထံၣ်န့ၢ်တၢ်ဘျုးတၢ်ဖှိၣ်အကျဲ ကဒိၣ်ထီၣ်ထီထီၣ်လၢနီၢ်ခိအဂီၢ်န့ၣ် အလီၢ်အိၣ်စ့ၢ်ကီးလၢပကဘၣ်ဟ့ၣ်ကူၣ်ဟ့ၣ်ဖးဟံးစုနဲၣ်ကျဲစ့ၢ်ကီးန့ၣ်လီၤ. ဒီးနွံခါတခါန့ၣ် တၢ်ပာ်သူၣ်ပာ်သးလၢတၢ်လီၢ်တၢ်လၤအဖီခိၣ်, အဝဲအံၤမ့ၢ်တၢ်တခါလၢအရ့ဒိၣ်ဝဲ လၢတၢ်အိၣ်ဖှိၣ်အပူၤစ့ၢ်ကီး လၢနီၢ်သးန့ၣ် အါစုအါဘျီန့ၣ် ပကွၢ်ဆၢၣ်မဲာ်ဘၣ်ဒီးတၢ်သ့ၣ်တဖၣ်အံၤ, တၢ်ပာ်သူၣ်ပာ်သးလၢတၢ်လီၢ်တၢ်လၤအဖီခိၣ်န့ၣ် ခီပညီယၤမး ယၤမးယကဲတၢ်အိၣ်ဖှိၣ်သးပှၢ် ယကဘၣ်မၤဒ်န့ၣ် ယကဲတၢ်အိၣ်ဖှိၣ်သရၣ်နီၤ ယဟံးန့ၢ်မူဒါ ယဟံးန့ၢ်တၢ်လီၢ်တၢ်လၤဝဲန့ၣ်, တမ့ၢ်ထဲလၢတၢ်လီၢ်တၢ်လၤဘၣ်. ပဟံးန့ၢ်တၢ်လီၢ်တၢ်လၤလံဒီး မူဒါဝဲန့ၣ် ပကဘၣ်မၤအီၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. တုၤပှၤပာ်ထီၣ်ပှၤလၢပလီၢ်ဝဲအံၤန့ၣ် ဒီးပလီၢ်ဝဲအံၤန့ၣ် ပဟံးန့ၢ်ဒီးပကဘၣ်ဟံးန့ၢ်စ့ၢ်ကီး မူဒါလၢဘၣ်ထွဲဒီးတၢ်လီၢ်တၢ်လၤလီၢ်ဝဲအံၤန့ၣ် လၢလၢပှဲၤပှဲၤစ့ၢ်ကီးန့ၣ်လီၤ. မ့ၢ်တၢ်တခါလၢအရ့ဒိၣ်ဝဲ, တမ့ၢ်ထဲလၢပဟံးန့ၢ်ပမံၤဝံၤဒီး မူဒါဟီတမၤနီတခါဘၣ် အိၣ်ထဲအလီၢ်အလၤလီၤ. အတၢ်မၤဟီဒုးတမၤနီတမံၤဘၣ် ဆၢန့ၣ်အီၤဒုး တကဲထီၣ်ဘၣ်. အဃိန့ၣ် တၢ်ပာ်သူၣ်ပာ်သးလၢလီၢ်လၤအဖီခိၣ်, တဘျီတခီၣ်ပကဆိကမိၣ်ထဲ တၢ်လီၢ်တၢ်လၤလီၤ. နာ်က့န့ၣ် တၢ်ဖံးတၢ်မၤစ့ၢ်ကီးကဘၣ်ပိာ်ထွဲအခံ, တၢ်ဖံးတၢ်မၤမ့ၢ်ပိာ်ထွဲအခံဒီး တၢ်လီၢ်တၢ်လၤန့ၣ် လၢသူၣ်ဂ့ၢ်သးကျိၤတပၤန့ၣ် တမ့ၢ်တၢ်လၢ ပကြၢးပာ်သူၣ်ပာ်သးလၢအဂ့ၤထဲန့ၣ်ဘၣ်. ပကြၢးပာ်သူၣ်ပာ်သးလၢ ဒ်သိးဒီးတၢ်အိၣ်ဖှိၣ်ကမူထီၣ်ကဂဲၤထီၣ်ကဒိၣ်ထီၣ်န့ၣ် ပကဘၣ်ဟံးန့ၢ်မူဒါမနုၤသ့ၣ်တဖၣ်လဲၣ်. နာ်က့လၢအလီၢ်ကျဲသနၢၣ်ဒၣ်ဝဲန့ၣ် ပဘၣ်ပာ်ကဲလိာ်သး ဘၣ်မနုၤဃိလဲၣ် အလီၢ်အိၣ်ဒီးအလီၢ်အလၤအိၣ်ဒီးအပတီၢ်သ့ၣ်တဖၣ်အဃိန့ၣ် ဒီးဆူညါတခါန့ၣ် တဲအိၣ်ဒီးသးလၢအဲၣ်ဒိးဆီတလဲတၢ်အါန့ၢ်တၢ်သးခုကစီၣ်, ဒ်မုၢ်ကၢအံၤတဲတ့ၢ်အသိးန့ၣ် ပတၢ်အိၣ်ဖှိၣ်တၢ်ဖံးတၢ်မၤန့ၣ် မ့ၢ်ဝဲဒၣ်တၢ်သးခုကစီၣ်တၢ်မၤ, တၢ်ခိၣ်သ့ၣ်လၢပှၤဂၤကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, ကန့ၢ်ဘၣ်တၢ်သးခုကစီၣ် ကန့ၢ်ဘၣ်တၢ်အုၣ်က့ၤခီၣ်က့ၤ, ကကဲထီၣ်က့ၤပှၤလၢအစူၢ်က့ၤနာ်က့ၤတၢ်ပအိၣ်ကစၢ်ယ့ၣ်ၡူးခရံာ်အခံ, ခီပညီပအဲၣ်ဒိးထဲတၢ်ဆီတလဲလၢတၢ်အိၣ်ဖှိၣ်ပူၤလီၤ. ပကဆီတလဲတၢ်ဝဲ ပကမၤဆူညါတခါ ပကမၤ ပကဆီတလဲဝ့ၤဝီၤတၢ်လၢတၢ်အိၣ်ဖှိၣ်ပူၤလီၤ. နာ်က့န့ၣ် တၢ်သးခုကစီၣ်အတၢ်ဖံးတၢ်မၤလၢတၢ်အိၣ်ဖှိၣ်အတၢ်မၤမိၢ်ပှၢ်ဟီန့ၣ် ပမ့ၢ်တမၤအီၤန့ၣ် ကမ့ၢ်တၢ်တခါလၢ တဘၣ်လီၢ်ဘၣ်စးအသးဘၣ်. အဃိန့ၣ် ပကဘၣ်မၤဘၣ်လီၢ်ဘၣ်စးစ့ၢ်ကီးတၢ်ဝဲန့ၣ်, ပအဲၣ်ဒိးဆီတလဲဒုးမ့ၢ်လံ, ပအဲၣ်ဒိးဆီတလဲ program ဒ်အံၤဒ်အံၤ, နာ်က့န့ၣ် လၢပ program လၢပဆီတလဲဝဲအံၤန့ၣ် မ့ၢ်အဒုးအါထီၣ် မ့ၢ်ဒုးဆူၣ်ထီၣ်တၢ်သးခုကစီၣ်တၢ်မၤစ့ၢ်ကီး, မ့ၢ်ဒုးဆူၣ်ထီၣ်ဒုးဂ့ၤလီၤ. ဘၣ်ဆၣ်သနာ်က့ မ့မ့ၢ်တၢ်လၢအမၤ ဆံးလီၤစှၤလီၤ တၢ်သးခုကစီၣ်အတၢ်ဖံးတၢ်မၤခီန့ၣ် တမ့ၢ်စ့ၢ်ကီးတၢ်လၢအဘၣ်ဘၣ်. ပကတဲဒ်မး တၢ်ကရၢကရိ, ပကတၢ်ကရၢကရိဒိၣ်ထီၣ်လီၤ. နာ်က့န့ၣ် ပ mission လၢပမၤပဘၣ်မၤဟီ မ့ၢ်တဒိၣ်ထီၣ်ဟီန့ၣ် မ့ၢ်ဝဲဒၣ်တၢ်လၢ အတဘၣ်လိာ်သးဒီး တၢ်တိာ်လၢကစၢ်ယ့ၣ်ၡူးခရံာ်ပာ်လီၤဝဲဒၣ်န့ၣ်ဘၣ်. ဒီးအဂၤတခါန့ၣ် လၢတၢ်အိၣ်ဖှိၣ်ပူၤန့ၣ် တၢ်သူၣ်ထီၣ်သးဟ့, သူၣ်က့ၣ်သးကါ, တၢ်တခါအံၤန့ၣ် မ့ၢ်အိၣ်န့ၣ်တမ့ၢ်တၢ်လၢအဂ့ၤဘၣ်. ဘၣ်ဆၣ်သနာ်က့န့ၣ် တုၤတၢ်အိၣ်ဖှိၣ်ဒိၣ်ထီၣ် တုၤပှၤအါဂၤအါထီၣ်န့ၣ် တၢ်သ့ၣ်တဖၣ်အံၤန့ၣ် ဟဲကဲထီၣ်အသးသ့ ဟဲအိၣ်ထီၣ်ဝဲသ့. အဃိန့ၣ် ပကဘၣ်ကျဲးစၢး မၤဒ်သိးဒီးတၢ်သူၣ်က့ၣ်သးကါသ့ၣ်တဖၣ်အံၤသုတအိၣ်တဂ့ၤ, တၢ်သူၣ်ထီၣ်သးဟ့လိာ်သးသ့ၣ်တဖၣ်အံၤသုတအိၣ်တဂ့ၤ. ပကဘၣ်မၤဘၣ်လိာ်ဘၣ်စးအီၤ, နာ်က့န့ၣ် ကမ့ၢ်တၢ်လၢအကီလီၤ. နာ်က့ပမ့ၢ်အိၣ်ဒီးသးလၢအလီၤဂာ်ဒီးတၢ်ခ့တၢ်ပှၤန့ၣ် ဒ်ကစၢ်ယ့ၣ်ၡူးခရံာ်အသးအသိးန့ၣ် ပမၤဘၣ်လိာ်ဘၣ်စးအီၤန့ၣ် ကမ့ၢ်တၢ်လၢအညီဝဲလီၤ. နာ်က့ပလိၣ်ဘၣ်သးလၢအလီၤဂာ်ဒီးကစၢ်ယ့ၣ်ၡူးခရံာ်, သ့ၣ်ညါဝဲစီၤယူဒၤအံၣ်စကၤရံးအီၤဆါလီၤအီၤဘၣ်ဆၣ်သနာ်က့န့ၣ် သ့န့ၢ်ဝဲအခီၣ်လီၤ. လၢခံန့ၣ် စီၤယူဒၤအံၣ်စကၤရံးအီၤကစၢ်ဒၣ်ဝဲပီၢ်ယၢ်လီၤအသးလီၤ. နာ်က့န့ၣ် ပီၢ်ယၢ်လီၤအသးအကျဲတဘၣ်ဘၣ်. အဃိန့ၣ်အီၤဒုန့ၣ် ပဝဲနၤယၤစ့ၢ်ကီး လၢတၢ်အိၣ်ဖှိၣ်ပူၤန့ၣ် အါစုအါဘျီ တၢ်ဘၣ်ဂံာ်ဂူာ်သ့ၣ်တဖၣ်ကအိၣ်, နာ်က့န့ၣ် ပမ့ၢ်တၢ်မနုၤလဲၣ်, ဒီးပမူဒါမ့ၢ်တၢ်မနုၤလဲၣ်န့ၣ် ပကမၤအီၤ ဒ်မူဒါလၢအလီၤဘၣ်ပှၤအသိးန့ၣ်, ဒ်တၢ်ခ့တၢ်ပှၤတဂၤအသိးန့ၣ် ပမ့ၢ်မၤအီၤဂ့ၤကတၢၢ်ဒီး ကမ့ၢ်တၢ်လၢအဂ့ၤဝဲ ကစၢ်ယွၤကဒိးဘၣ်တၢ်လၤကပီၤလီၤ. အဂၤတခါန့ၣ် တၢ်သးအိၣ်ဟ့ၣ်နီၤလီၤတၢ်သးခုကစီၣ်, အဝဲအံၤမ့ၢ်ဝဲဒၣ်တၢ်အိၣ်ဖှိၣ်အတၢ်ဖံးတၢ်မၤခိၣ်သ့ၣ်လီၤ. ပကဘၣ်အိၣ်ဒီးသးလၢအသးအိၣ်ဟ့ၣ်နီၤလီၤပှၤဂၤလၢတၢ်သးခုကစီၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ဟ့ၣ်နီၤလီၤပှၤဂၤလၢတၢ်သးခုကစီၣ်, ဒီးပှၤလၢအစူၢ်က့ၤနာ်က့ၤတၢ်လၢအခီၣ်ထံးသ့ၣ်တဖၣ်န့ၣ် ဟ့ၣ်နီၤလီၤပှၤဂၤလၢတၢ်သးခုကစီၣ်, တုၤမ့ၢ်အဒိးန့ၢ်ဘၣ်ဝဲဒီး အဲၣ်ဒိးဟ့ၣ်နီၤဝဲဆူပှၤဂၤလီၤ. ပပှၤကလုာ်လၢပစံးလၢမ့ၢ်ဝဲဒၣ်ဖုကိးသးဖၠူၣ်န့ၣ်, တုၤမ့ၢ်အန့ၢ်ဘၣ်တၢ်သးခုကစီၣ်လံဒီး အဝဲဒၣ်သးအိၣ်ဟ့ၣ်နီၤလီၤဝဲဆူပှၤဂၤလီၤ. ဖးလံာ်စီဆှံဘါထုကဖၣ်, ဟးစံၣ်တဲၤတဲလီၤပှၤဂၤ, ဘၣ်မနုၤအဃိလဲၣ် အဝဲသ့ၣ်ညါဝဲဒၣ်လၢ တၢ်အရ့ဒိၣ်န့ၢ်ဒံးတၢ်သးခုကစီၣ်န့ၣ်တအိၣ်ဘၣ်. အဃိန့ၣ် အဝဲဒၣ် ဒ်သိးပှၤကန့ၢ်အဂီၢ် ဒ်သိးပှၤကလုာ်ကန့ၢ်အဂီၢ်န့ၣ် အဝဲဒၣ်မၤဝဲသပှၢ်ပှၢ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ် ပာ်ဃုာ်ဒီးပဝဲနၤယၤန့ၣ် ပကဘၣ်အိၣ်စ့ၢ်ကီးဒီး သးလၢအအဲၣ်ဒိးဟ့ၣ်နီၤလီၤတၢ်သးခုကစီၣ်န့ၣ်လီၤ. အဃိန့ၣ် သးလၢအအဲၣ်ဒိးဟ့ၣ်နီၤလီၤတၢ်သးခုကစီၣ်န့ၣ် မ့ၢ်သးလၢအအိၣ်ဒီးခရံာ်အသး, ပကဘၣ်အိၣ်ဒီးကစၢ်ခရံာ်အသး, ဒ်စီၤပီလူးအသိးန့ၣ် စီၤပီလူးဒုးန့ၢ်ဘၣ်တၢ်သးခုကစီၣ်ဒီး အဝဲဒၣ်စးထီၣ်မၤဝဲလၢာ်ဂံၢ်လၢာ်ဘါလီၤ. ဖဲလံာ်ဖံလံးပံးအဆၢဒိၣ် 2 အဆၢဖိ 1 တုၤလၢ 11 န့ၣ်တဲဒၣ် မၤသးဒ်န့ၣ်ဒီး တၢ်သဆၣ်ထီၣ်ပခံမ့ၢ်အိၣ်လၢခရံာ်အပူၤ, တၢ်အမုာ်ဘၣ်ဃးဒီးတၢ်အဲၣ်တၢ်ကွံမ့ၢ်, တၢ်အဲၣ်တၢ်ကွံမ့ၢ်အိၣ်, သးအတၢ်ရ့လိာ်မ့ၢ်အိၣ်, တၢ်သးအိၣ်တၢ်ဒီးတၢ်သးကညီၤတၢ်မ့ၢ်အိၣ်သတးဒီး, လၢသုဆိကမိၣ်တၢ်ဒ်သိးသိး, အိၣ်ဒီးတၢ်အဲၣ်တၢ်ကွံဒ်သိးသိး, အိၣ်ဒီးသုသးတဖျၢၣ်ဃီ, ဒီးဆိကမိၣ်တၢ်တမံၤဃီဒီး, ဆိကမိၣ်တၢ်တမံၤဃီအဃိဒီး, မၤလၢထီၣ်ပှဲၤထီၣ်ယတၢ်သးခုတက့ၢ်. လၢတၢ်အိၣ်ဖှိၣ်ပူၤန့ၣ် တၢ်သဆၣ်ထီၣ်လိာ်ခံ တၢ်မၤမုာ်လိာ်သး တၢ်အဲၣ်တၢ်ကွံ, တၢ်ရ့လိာ်မုာ်လိာ် သးအိၣ်တၢ် သးကညီၤတၢ်, တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအမၤလၢထီၣ်ပှဲၤထီၣ်ဝဲဒၣ်, စီၤပီလူးတဲ အမၤလၢထီၣ်ပှဲၤထီၣ်ယတၢ်သးခုလီၤ တဲဘၣ်ပှၤဖံလံးပံးဖိန့ၣ်. တၢ်အ့ၣ်လိာ်ဆိးက့လိာ်ဒီးတၢ်ဟူထီၣ်သါလီၤကလီကလီန့ၣ် မၤတၢ်နီတမံၤတဂ့ၤ. မ့မ့ၢ်လၢတၢ်ဆီၣ်လီၤသုသးသတးဒီး မ်ပှၤဂၤပာ်ပှၤဂၤဂ့ၤန့ၢ်အကစၢ်ဒၣ်ဝဲတက့ၢ်. သုတကွၢ်တဂၤလၢအတၢ်ဒၣ်ဝဲတဂၤလၢအတၢ်ဒၣ်ဝဲတဂ့ၤ. မ်အကွၢ်တဂၤ မ်အကွၢ်တဂၤလၢပှၤဂၤအတၢ်, တဂၤလၢပှၤဂၤအတၢ်စ့ၢ်ကီးတက့ၢ်. သးတမံၤလၢအိၣ်လၢယ့ၣ်ၡူးခရံာ်အပူၤန့ၣ် မ်အအိၣ်စ့ၢ်ကီးလၢသုပူၤတက့ၢ်. အဝဲဒၣ်န့ၣ် အိၣ်ဒီးယွၤအက့ၢ်အဂီၤ, ဒီးပာ်အသးထဲသိးဒီးယွၤဒီး တဆိကမိၣ်လၢအဂုာ်န့ၢ်ပှၤဂၤအတၢ်ဘၣ်. ဘၣ်ဆၣ်ဒီးညိကွံာ်အလၤကပီၤ, ဒီးလိၣ်ထီၣ်အသးလၢပှၤကညီ, ဒီးဒိးန့ၢ်ကုၢ်အက့ၢ်အဂီၤလီၤ. ဒီးဘၣ်တၢ်ထံၣ်န့ၢ်အီၤလၢအက့ၢ်အဂီၤဒ်ပှၤကညီအသိးသတးဒီး ဆီၣ်လီၤအသးဒီးစူၢ်ဝဲတုၤအဒိးသံအသး အခိၣ်တလိၤ တုၤအဒိးသံအသးလၢထူၣ်စုညါအလိၤလီၤ. မၤသးဒ်န့ၣ်ဒီး ယွၤပာ်ထီၣ်ထီအီၤဒီး ဟ့ၣ်အမံၤဒိၣ်န့ၢ်ကယဲၢ်တၢ်အမံၤခဲလၢာ်, ဒ်သိးကယဲၢ်တၢ်အိၣ်လၢမူခိၣ်ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ် လၢခဲလၢာ် ကချံးလီၤအခီၣ်လၢယ့ၣ်ၡူးအမံၤ, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤလၢယ့ၣ်ၡူးခရံာ်မ့ၢ်ကစၢ်လၢပၢ်ယွၤအလၤကပီၤအဂီၢ်လီၤ. အဝဲန့ၣ်မ့ၢ်ဝဲဒၣ်စီၤပီလူးဟ့ၣ်ဂံၢ်ဘါပှၤဖံလံးပံးဖိသ့ၣ်တဖၣ်န့ၣ်, လၢတၢ်အိၣ်ဖှိၣ် ဖံလံးပံးတၢ်အိၣ်ဖှိၣ်န့ၣ် တဲဝဲဒၣ်တၢ်အိၣ်ဖှိၣ်န့ၣ် ကဘၣ်အိၣ်ဒီးတၢ်ပာ်သးဒ်အံၤ, အဝဲဟ့ၣ်အဒိလၢကစၢ်ယ့ၣ်ၡူးခရံာ် မ့ၢ်ယွၤလီၤ. ဟဲလီၤဒီးဟံးန့ၢ်ဝဲဒၣ်ဟီၣ်ခိၣ်ဖိအက့ၢ်အဂီၤ, ဆီၣ်လီၤအသး, ဒီးအဝဲဒၣ် တူၢ်ဆါခီၣ်ဆါအသး, ဒီးတကးဒံးဘၣ် တူၢ်သံအသးလၢပှၤဟီၣ်ခိၣ်ဖိ, အဲၣ်ဒိးဝဲဒၣ်လၢပှၤဟီၣ်ခိၣ်ဖိကန့ၢ်တၢ်အုၣ်က့ၤခီၣ်က့ၤအဃိန့ၣ် အဝဲဒၣ်ဟ့ၣ်လီၤဝဲဒၣ်တၢ်ခဲလၢာ်. အဃိန့ၣ် ပဝဲစ့ၢ်ကီး ဒ်သိးပှၤဂၤကန့ၢ်ဘၣ် တၢ်အုၣ်က့ၤခီၣ်က့ၤအဂီၢ်န့ၣ် ပကဘၣ်ဟ့ၣ်လီၤစ့ၢ်ကီး တၢ်လၢအိၣ်ဒီးပှၤန့ၣ်လီၤ. အါစုအါဘျီပဘၣ်ညိကွံာ်ပလီၢ်ပလၤ, အါစုအါဘျီပဘၣ်ညိကွံာ် ပတၢ်ဘၣ်သး, အါစုအါဘျီပဘၣ်ညိကွံာ်ဝဲဒၣ် ပတၢ်ထူးတၢ်တီၤသ့ၣ်တဖၣ်န့ၣ် လၢပှၤဂၤကဘၣ်ဘျုးဘၣ်ဖှိၣ်လၢတၢ်သးခုကစီၣ်အဂီၢ်န့ၣ် ပမၤအဃိန့ၣ် စီၤပီလူးတဲဒၣ် မ့ၢ်တၢ်လၢအဒုးလၢထီၣ်ပှဲၤထီၣ်တၢ်သးခု, ဒီးကစၢ်ယ့ၣ်ၡူးခရံာ်မၤတ့ၢ်လံဝဲအဃိန့ၣ် မ်ပဝဲကိးဂၤပကအိၣ်ဒီးသးဒ်န့ၣ်အသိးန့ၣ်တက့ၢ်. ပမ့ၢ်အိၣ်ဒီးသးဒ်န့ၣ်ဒီး ကမ့ၢ်တၢ်လၢအဒုးထီၣ်ဒုးထီစ့ၢ်ကီးတၢ်အိၣ်ဖှိၣ်န့ၣ်လီၤ. ကစၢ်ခရံာ်မၤဝဲဒ်လဲၣ်. ဒ်မူကၢလံာ်စီဆှံတဆၢပာ်ဖျါအသိးန့ၣ် အဝဲဒၣ်န့ၣ်အိၣ်ဒီးယွၤအက့ၢ်အဂီၤ ပာ်အသးထဲသိးဒီးယွၤ, နာ်က့တဆိကမိၣ်လၢအဂုာ်န့ၢ်ပှၤဂၤအတၢ်ဘၣ်. မ့ၢ်ဒၣ်ယွၤလီၤ. ဟဲလီၤဟံးန့ၢ်ဟီၣ်ခိၣ်ဖိအက့ၢ်အဂီၤ ဒီးညိကွံာ်ဝဲဒၣ်လီၢ်လၤလၢမူခိၣ်ဒီး ဟဲလီၤဒ်ဟီၣ်ခိၣ်ဖိအသိး, ဒီးပှ့ၤက့ၤပဝဲနၤယၤန့ၣ်လီၤ. ညိကွံာ်အလၤကပီၤ လိၣ်ထီၣ်အသးလၢပှၤကညီ ဒိးန့ၢ်ကုၢ်အက့ၢ်အဂီၤ, ဆီၣ်လီၤအသးဒီးတူၢ်ဝဲတုၤအသံလၢပှၤဟီၣ်ခိၣ်ဖိအဂီၢ်, ဒီးအဂၤတမံၤန့ၣ် အိၣ်ဒီးတၢ်ဒိကနၣ်တုၤအဒိးသံသးလၢထူၣ်စုညါအလိၤန့ၣ်လီၤ. ကစၢ်ယ့ၣ်ၡူးခရံာ်ဒိကနၣ်ဝဲ ပၢ်အတၢ်မၢလီၤအီၤလၢလၢပှဲၤပှဲၤန့ၣ်လီၤ. အဃိန့ၣ် လၢတၢ်အိၣ်ဖှိၣ်ပူၤန့ၣ် ပမ့ၢ်ဒိကနၣ်ကစၢ်ယ့ၣ်ၡူးခရံာ်အကလုၢ် ဒ်အတၢ်မၤလိာ်ဝဲအသိး ပမ့ၢ်မၤအီၤ, ဒီး ပမ့ၢ်အိၣ်ဒီးသးဒ်ကစၢ်ယ့ၣ်ၡူးခရံာ်သးလၢတၢ်ဆီၣ်လီၤသး, တၢ်မၤန့ၢ်တၢ်လၢ ခီပညီမၤဂ့ၤလိာ်ပသး မၤစၢၤလိာ်ပသးန့ၣ် ကမ့ၢ်တၢ်လၢအဒုးထီၣ်ဒုးထီစ့ၢ်ကီး တၢ်အိၣ်ဖှိၣ်န့ၣ်လီၤ. ဖဲန့ၣ်ပာ်ဖျါထီၣ်ဝဲဒၣ်တၢ်သံကွၢ်နီၤ လၢပကတဲသကိးအီၤန့ၣ် ခီပညီ နပာ်ဖျါထီၣ်ကွၢ် ပှၤတဂၤဂၤ မ့တမ့ၢ်နနီၢ်ကစၢ်ဒၣ်နဲ လၢအကွၢ်တၢ်ထဲအနီၢ်ကစၢ်ဒၣ်ဝဲအတၢ်ဘၣ်သးအါန့ၢ်ဒံး ပှၤဒီတဖုညါအတၢ်ဘၣ်သးလၢတၢ်အိၣ်ဖှိၣ်ပူၤန့ၣ် အိၣ်စ့ၢ်ကီးဧါ. လၢတၢ်အိၣ်ဖှိၣ်ပူၤန့ၣ် ပကကွၢ်ထံကွၢ် ပှၤတ မ့ၢ်တၢ်အိၣ်ဖှိၣ်တဖုအံၤန့ၣ် မ့ၢ်ပဘၣ်လူၤထဲ ပှၤဘၣ်လူၤထဲယတၢ်ဘၣ်သးလီၤ. မ့မ့ၢ်တခီ ယဘၣ်လူၤထဲပှၤဂၤတၢ်ဘၣ်သးလီၤ. မ့မ့ၢ်တခီ ပှၤတဂၤန့ၣ် ပှၤဘၣ်လူၤထဲအတၢ်ဘၣ်သးလီၤ. မ့မ့ၢ်တခီ တၢ်အိၣ်ဖှိၣ်တဖုန့ၣ် မ့ၢ်အိၣ်ဒီးတၢ်ကွၢ်ထံသမံသမိးလၢတၢ်မၤသကိးတၢ်အပူၤန့ၣ် လၢပှၤအါဂၤတၢ်ဘၣ်သးမးဒီး မၤသကိးဝဲဧါ. အါစုအါဘျီပကထံၣ်လီၤ. တဘျီတခီၣ်န့ၣ် မ့ၢ်တၢ်အိၣ်ဖှိၣ်သးပှၢ်ဒုးကဘၣ်မၤကအံၤလီၤ. တၢ်အိၣ်ဖှိၣ်သးပှၢ်ဘၣ်သးကအံၤဒုး ပှၤဂၤကဘၣ်မၤပိာ်ထွဲကအံၤလီၤ. တၢ်အိၣ်ဖှိၣ်သရၣ် မ့ၢ်ဝံၤဒီးကဘၣ်ဝံၤခဲလၢာ်လီၤ. ကအိၣ်စ့ၢ်ကီးဝဲ. နာ်သက့န့ၣ် တဘၣ်မ့ၢ်ဒ်န့ၣ်ဘၣ်. ကဘၣ်မ့ၢ်ဒ်သိးပှၤဂၤအတၢ်ဘၣ်သး, ပှၤခဲလၢာ်အတၢ်သးဃူဃီၣ်လီၤပလိာ်, ဒီးတၢ်သးဃူဃီၣ်လီၤပလိာ်အံၤန့ၣ် ကဘၣ်ဘၣ်လိာ်သးဒီး လံာ်စီဆှံတၢ်မ့ၢ်တၢ်တီန့ၣ်လီၤ. အါစုအါဘျီ ပှၤလ့တဖုအါတစဲးဘၣ်သး, နာ်က့န့ၣ် ပှၤလ့တဖုအီၤစှၤတစဲးတဘၣ်သးလ့တမံၤ, နာ်က့န့ၣ် ပမ့ၢ်ထိၣ်သတြီၤက့ၤဒီး တၢ်လၢအဘၣ်လိာ်သးဒီးလံာ်စီဆှံတမံၤဟီန့ၣ်ဒီး ပဘၣ်ဟံးန့ၢ်အီၤလီၤ. ပဟံးန့ၢ်လၢထဲလၢပှၤအါဒုးတသ့စ့ၢ်ကီးဘၣ်. ပဘၣ်ဟံးန့ၢ်လၢအလိၤလိာ်သးဒီးလံာ်စီဆှံ. ပှၤလၢအါတဖုမ့ၢ်ဘၣ်သးနာ်က့ မ့ၢ်တလိၤလိာ်သးဒီးလံာ်စီဆှံန့ၣ် ပဘၣ်ထိၣ်က့ၤအခိၣ်အီၤဒုးလၢလံာ်စီဆှံတၢ်မ့ၢ်တၢ်တီ. ဒ် C.S. Lewis တဲဝဲဒၣ်, ဖဲပှၤအါဂၤဃ့ၢ်လီၤဆူလ့ပူၤအဆၢကတီၢ်န့ၣ်, ပှၤအဂၤတဂၤမ့ၢ်ဃ့ၢ်လၢ opposite direction, ပှၤအဂၤဒီဒူၣ်မ့ၢ်ဃ့ၢ်လီၤဆူလ့ပူၤ, ဘၣ်ဆၣ်ပှၤထဲတဂၤမ့ၢ်ဟဲက့ၤဃ့ၢ်ကဒါန့ၣ်, နကွၢ်လၢပှၤတဂၤအံၤ နကဆိကမိၣ်လၢအခိၣ်နူာ်တမၤတၢ်ဘၣ်. ပှၤကိးဂၤဒဲးဃ့ၢ်ဆူန့ၣ်တပၤ အဝဲဟဲဃ့ၢ်ဆူအံၤတပၤ. နာ်သက့န့ၣ် ပှၤအါဂၤန့ၣ်ဃ့ၢ်အီၤန့ၣ် အခိၣ်လိၤလၢလ့ပူၤတပၤအဃိန့ၣ်, ပှၤတဂၤဟဲဃ့ၢ်လၢတၢ်ပူၤဖျဲးအလီၢ်တပၤန့ၣ်, နဘၣ်ထိၣ်ဒွးလၢတၢ်မ့ၢ်တၢ်တီ. ခီပညီ ပကဘၣ်ဃ့ၢ်ကျဲဟီဒုး ပကဘၣ်ဃ့ၢ်ဆူတၢ်မ့ၢ်တၢ်တီတကပၤန့ၣ်လီၤ. ခံခါတခါန့ၣ် ဘၣ်မနုၤအဃိလၢ တၢ်မၤတၢ်ခ့တၢ်ပှၤအတၢ်န့ၣ်ကီလဲၣ်. ခီပညီ ပကကဲတၢ်ခ့တၢ်ပှၤအဂီၢ်န့ၣ်ကီလဲၣ်. လံာ်စီဆှံတတီၤအံၤန့ၣ် ပာ်ဖျါထီၣ်ဝဲဒၣ် ကစၢ်ခရံာ်အဒိအတဲာ်လၢအမၤစၢၤပှၤ လၢပဘၣ်တၢ်ကိးပှၤလၢ ပကကဲထီၣ်တၢ်ခ့တၢ်ပှၤအဂီၢ်န့ၣ်ဒ်လဲၣ်. လံာ်အ့းဖ့းစူး အဆၢဒိၣ် 3 အဆၢဖိ 7 န့ၣ်, တၢ်ကိးပှၤဒ်သိးဒီးပကကဲထီၣ်တၢ်ခ့တၢ်ပှၤန့ၣ်ဒ်လဲၣ်. ဒ်ပတဲတ့ၢ်မုၢ်ကၢၢ်အသိးလီၤ. ကစၢ်ယ့ၣ်ၡူးခရံာ်ဟ့ၣ်ပှၤတၢ်အဒိအတဲာ် ပကကဲတၢ်ခ့တၢ်ပှၤအဂီၢ်န့ၣ် ဘၣ်မနုၤအဃိလၢကီဝဲလဲၣ်. ပှၤကိးဂၤဒဲးန့ၣ် အဲၣ်ဒိးလၢပှၤမၤန့ၢ်အတၢ်လီၤ. အဲၣ်ဒိးလၢပှၤကဲအပျဲၢ်လီၤ. ဘၣ်ဆၣ်သနာ်က့ ပှၤလၢအဲၣ်ဒိးကဲပှၤပျဲၢ်ဒီးမၤန့ၢ်ပှၤတၢ်န့ၣ် ကမ့ၢ်တၢ်တခါလၢအကီဝဲလၢပှၤဟီၣ်ခိၣ်ဖိအတၢ်ဆိကမိၣ်အပူၤအဃိန့ၣ်, ကစၢ်ယ့ၣ်ၡူးခရံာ်ဟီသိၣ်လိဝဲ လၢပကဘၣ်မၤစၢၤလိာ်သးတဂၤဒီးတဂၤန့ၣ်လီၤ. လၢတၢ်အိၣ်ဖှိၣ်အပူၤန့ၣ် တမ့ၢ်ဒ်လၢထံကီၢ်အတၢ်ကရၢကရိအသိးဘၣ်. ပှၤဒ်အထီကဘၣ်ဆီၣ်လီၤအသးဒ်အါ, ဒီးပှၤလၢအဒိၣ်န့ၣ်ကဘၣ်မၤစၢၤဝဲဒၣ်ပှၤလၢအဆံးန့ၣ်လီၤ. မ့မ့ၢ်ဒ်သိးလၢထံကီၢ်အတၢ်ပၢတၢ်ပြးတၢ်သိၣ်တၢ်သီ ပှၤလၢအဒိၣ်ဒီးပှၤဘၣ်မၤန့ၢ်အတၢ်, ပှၤလၢအစိကမီၤအါဒီးပှၤဘၣ်ကဲန့ၢ်အခ့အပှၤလီၤ. ဘၣ်ဆၣ်ကစၢ်ယ့ၣ်ၡူးခရံာ်တဲဝဲဒၣ် တမ့ၢ်ဒ်န့ၣ်ဘၣ်. မ့မ့ၢ်လၢသးဘီသးမုၢ်န့ၣ် ပှၤလၢအဆံးကတၢၢ်န့ၣ် ကပာ်အီၤလၢတၢ်အဒိၣ်, ဒီးပှၤလၢအခိၣ်န့ၣ်ကဘၣ်ကဲလၢတၢ်အကုၢ်. ဒီးဆူမဲာ်ညါတခါန့ၣ် တၢ်သံကွၢ်ဃီန့ၣ် နဆိကမိၣ်ကွၢ် မ့ၢ်တၢ်အိၣ်ဖှိၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ပာ်သူၣ်ပာ်သးဒ်သိးအံၤတဖၣ်စ့ၢ်ကီးဧါ. ကျဲလၢပကပာ်ပနီၢ်ကစၢ်အတၢ်ဘၣ်သးလၢတၢ်ချၢ, ဒီးကွၢ်မၤထွဲသကိးပှၤဂၤအတၢ်ဘၣ်သးအကျဲန့ၣ်အိၣ်ဒ်လဲၣ်. ခီပညီလၢတၢ်အိၣ်ဖှိၣ်သ့ၣ်တဖၣ်အပူၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဒ်သိးအံၤအိၣ်စ့ၢ်ကီးဧါ. ပနီၢ်ကစၢ်ဒၣ်ဝဲန့ၣ် ပတၢ်ဘၣ်သးဒ်အံၤလီၤ. နာ်က့ဒ်သိးဒီးတၢ်လဲၤထီၣ်လဲၤထီတၢ်ဒိၣ်ထီၣ်ထီထီၣ်ကိးဂီၤန့ၣ် ပကပာ်ကွံာ်ပတၢ်ဘၣ်သးဒီး ပကမၤထွဲဒ်ပှၤဂၤအတၢ်ဘၣ်သးလၢတၢ်ဒိၣ်ထီၣ်ထီထီၣ်လၢတၢ်ဘၣ်လိာ်သးဒီးကစၢ်အကျဲအဂီၢ်န့ၣ် မ့ၢ်တၢ်လၢအရ့ဒိၣ်ဝဲ. ဒီးဆူညါတခါန့ၣ် တဲဒၣ်ပာ်ဖျါထီၣ် ပှၤလၢတၢ်အိၣ်ဖှိၣ်အပူၤတဂၤဂၤ လၢအတၢ်အိၣ်မူဘၣ်လိာ်အသး သးလၢအိၣ်ဒီးခရံာ်အသး, ဒီးသးအိၣ်မၤတၢ်ခ့တၢ်ပှၤအတၢ်မၤန့ၣ်တက့ၢ်. ခီပညီအဝဲဟ့ၣ်ဝဲဒၣ်တၢ်အဒိလီၤ, ဟ့ၣ်ဝဲဒၣ်တၢ်သံကွၢ်လီၤ လၢပဝဲလၢတၢ်အိၣ်ဖှိၣ်ပူၤန့ၣ် ပကထံၣ်ပှၤဒ်အံၤတဂၤဂၤစ့ၢ်ကီး. ပမ့ၢ်မၤလိဒီးတဲသကိးန့ၣ် ပကတဲဘၣ်အါအါမး, လၢပတၢ်အိၣ်ဖှိၣ်ပူၤန့ၣ် ပထံၣ်ကီးပှၤလၢအိၣ်ဒီးခရံာ်အသး, ပှၤလၢအအိၣ်ဒီးတၢ်ခ့တၢ်ပှၤအသး, ပှၤလၢအသးအိၣ်မၤစၢၤတၢ်ဒ်သိးအံၤန့ၣ် အိၣ်တဂၤဂၤစ့ၢ်ကီးဧါ. ပှၤကပာ်ဖျါထီၣ်ဝဲကိးဂၤ တဟါညါအံၤဟီဒုန့ၣ် ပတဲသကိးဒၣ်တၢ်ဂ့ၢ်သ့ၣ်တဖၣ်အံၤ, ဒီးဆူမဲာ်ညါတဘျီဒီး ပကတဲသကိးက့ၤဆူအဂၤသ့ၣ်တဖၣ်န့ၣ် လၢအိၣ်တ့ၢ်ဒံးသၢခါန့ၣ် အဲၣ်ဒိးတဲအါထီၣ်အိၣ်တမံၤမံၤဧါ လၢတၢ်မၤလိတခါအံၤအဖီခိၣ်, ဒီးလၢတၢ်တဲသကိးတခါအံၤအဖီခိၣ်. ယဆိကမိၣ်ဒုးတအိၣ်လၢၤဘၣ်, မ့ၢ်တအိၣ်လၢၤဘၣ်ဒီး ပက ပာ်ကတီၤပာ်စၢၤဖဲအံၤနီၤ. အဃိန့ၣ် တၢ်သံကွၢ်မ့ၢ်အိၣ်ဒီးလၢပမ့ၢ်နုာ်လီၤမၤလိသကိးဒီးလၢခံတဘျီဒီး သုကွၢ်ကဒါက့ၤဒီး သုသံကွၢ်ဒီးပတဲသကိးအီၤသ့စ့ၢ်ကီးလီၤ. အိၣ်တ့ၢ်ဆူမဲာ်ညါနီၣ်ဂံၢ် 4, 5, 6, အိၣ်တ့ၢ်သၢခါဒီးပကမၤသကိးလၢခံတဘျီနီၤ. အဃိန့ၣ် ယဆိကမိၣ် ခဲကတနွံအီၤဒ်တချုးဒံးဘၣ်ဒီး ပကမၤက့ၤဒီးလၢလီၢ်ခံ ဒီးတနွံနီၤ လၢ အဘံမ့ၢ်ဟ့ၣ်ပှၤတၢ်ဆၢကတီၢ်ဒီး ပကမၤကဒီးလၢလီၢ်ခံ ပကမၤဝံၤက့ၤ နီၣ်ဂံၢ် 4, 5, 6 န့ၣ် တၢ်ဘျုးလီၤနီၤ. ယဆိကမိၣ်လၢကရှဲမးမး ပှၤလၢဒိကနၣ်တၢ်သ့ၣ်တဖၣ်နီၤ, ဒီးအဃိသတးဒီးပကလဲၤလၢတၢ်ထုကဖၣ်နီၤ, ပဃ့ဝံသးစူၤလၢ ပသရၣ်လၢ Indianapolis Henry P နီၤ, ဃ့ဘါထုကဖၣ်, ဒီးပသရၣ်ဒိၣ်ကဆိၣ်ဂ့ၤပျၢ်တၢ်ဘၣ်နီၤ, ဒီးပှၤလၢလိၣ်ဘၣ်တၢ်ထုကဖၣ်သ့ၣ်တဖၣ် တီလီၤသ့စ့ၢ်ကီးနၤနီၤ. အဝဲ သးပှၢ်ဝံသးစူၤနီၤ, အဝဲဒၣ်ယ တၢ်လဲၤအိၣ်ဒံးတစဲးဖိနီၤ, အဃိန့ၣ် လၢတဟါညါအံၤအဃိန့ၣ် အဝဲဒၣ်ယကဟးထီၣ်ဆိပာ်စၢၤလီၤ. နာ်က့န့ၣ် ပအိၣ်ဒီး Chris အိၣ်ဖျဲၣ်အတၢ်ဆီၣ်သီအဃိန့ၣ် ယကက့ၤကဒါလၢသရိာ်နီၤ, အဃိန့ၣ်ဒီးပသရၣ်ကသ့ၣ်နီၣ်စ့ၢ်ကီးပှၤလၢတၢ်ထုကဖၣ်လၢတနၤညါအံၤ တၢ်ဆီၣ်သီဒီးတၢ်မၤမုာ်သးဖှံဘၣ်ဒီးတၢ်ဘါလၢဖးဖီမုၢ်အဆၢကတီၢ်န့ၣ် သ့ၣ်နီၣ်စ့ၢ်ကီးပှဲၤ, ဒီးတနွံညါအံၤပအိၣ်စ့ၢ်ကီးဒီး ခရံာ်အိၣ်ဖျဲၣ် အတၢ်မၤလၤကပီၤခရံာ်အိၣ်ဖျဲၣ်, အဃိန့ၣ် တၢ်လိာ်ခိၣ်လိာ်ကွဲမ့ၢ်ဂ့ၤလၢမုၢ်ဃုနံၤ ဒီးလၢအိၣ်ဘှံးနံၤအတၢ်ဘါသကိးယွၤ, မ့ၢ်သ့ဒီးဟဲသကိးသ့လီၤ, မ့ၢ်တသ့ဒီးသ့ၣ်နီၣ်လိာ်သးလၢတၢ်ထုကဖၣ် ဆၢဂ့ၤဆၢဝါလိာ်သးနီၤ. မ့ၢ်တၢ်တဲဆိနီၤ, တစိၢ်ဖိဒီးယကဟးထီၣ်ဒီးယကလဲၤဆူသရိာ်. တၢ်ဘျုး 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 တၢ်ဘျုးနၤလၢဂ့ၤ, ဒီးပဟ့ၣ်လီၤတၢ်ဆၢကတီၢ်လၢပသရၣ် Henry P ဘၣ်နီၤ, တၢ်ထုကဖၣ်န့ၣ် လၢတခါန့ၣ် ပကလဲၤ ပဖါတံၢ်ဘံၣ်ထူအမါန့ၣ် ဟဲက့ၤလၢတၢ်မ့ၢ်နီၤ, ဖဲမဟါကန့ၣ် ပတီၢ်တၢ်ထုကဖၣ်န့ၣ် ဟဲက့ၤတုၤလၢဟံၣ်ဘၣ်ဆၣ်သနာ်က့န့ၣ် တူၢ်ဝဲတန့ၢ်ဒီးဘၣ်ထီၣ်ကဒါက့ၤဘၣ်နီၤ, ဘၣ်လဲၤထီၣ်ကဒါက့ၤလၢတၢ်ဆါဟံၣ်အဃိသတးဒီး အံၤတနံၤညါန့ၣ် ဟဲက့ၤလီၤကဒါက့ၤလံ, အဃိသတးဒီး တၢ်ခဲလၢာ်ကဘၣ်လီၢ်ဘၣ်စး ဒီးကအိၣ်ဆူၣ်ထီၣ်က့ၤအဂီၢ် သ့ၣ်နီၣ်လၢတၢ်ထုကဖၣ်နီၤ, ဒီး ပလိၣ်ဘၣ်စ့ၢ်ကီး ပအ့းဘ့းနံစၢ်ပတၢ်အိၣ်ဖှိၣ်ဖိနီၤ, အခဲအံၤဘၣ်ကွၢ်ဆၢၣ်မဲာ်ဒီး flu ဘၣ်နီၤ, တၢ်ဘၣ်သမုာ်ခိၣ်ဆါကူ အိၣ်ဝဲဒၣ်အါမးလီၤ. အဃိသတးဒီးလၢဖိသၣ်မ့ၢ်ဂ့ၤ, ဒီးလၢသးစၢ်မ့ၢ်ဂ့ၤ, ဒီးမိၢ်ပၢ်တနီၤစ့ၢ်ကီးမ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအဃိသတးဒီး ပသ့ၣ်နီၣ်လၢ သ့ၣ်နီၣ်ပှၤလၢတၢ်ထုကဖၣ်နီၤ. တၢ်ထုကဖၣ်လၢအဂၤ မ့ၢ်အိၣ်ဒီးတီၢ်လီၤသ့စ့ၢ်ကီးန့ၣ်လီၤ. ယၤတၢ်ကူၣ်အီၤယၤ, တၢ်ကူၣ်အီၤဝဲမ့ၢ်ဘျုးဂၤ, ယဆိကမိၣ်တၢ်ထုကဖၣ်ဒီးကအိၣ်ဒၣ်ထဲလီၤနီၤ, ပဟ့ၣ်လီၤတၢ်ဆၢကတီၢ်လၢ သရၣ် Henry P စုပူၤနီၤ. ပဃ့ဘါထုကဖၣ်. ပၢ်သးဘိစီဆှံယွၤဧၢ, ပစံးဘျုးနၤဒိၣ်မးလီၤ. နဒုးမူဒံးပှၤ, ဒီးပနာ်လၢနအိၣ်ဒီးတၢ်တီၢ်ဖဲပမူဒံးအဆၢကတီၢ်, လၢပကအိၣ်မူကဲဘျုးလၢတၢ်တမံၤမံၤန့ၣ်လီၤ. ဒ်နဘျုးနဖှိၣ်ဘၣ်တ့ၢ်လံပှၤအသိး, တၢ်အိၣ်မူခါဆူညါအဂီၢ် နသးစီဆှံကနဲၣ်ပှၤ, ဒ်သိးပကအိၣ်မူကဲဘျုးလၢတၢ်တမံၤမံၤ, ဒ်နမၤသးခုပှၤအသိး, ပကမၤသးခုပှၤပှၤလၢပခိၣ်ပဃၢၤ, ဒ်နမၤဘျုးပှၤအသိး ပကမၤဘျုးပှၤလၢပခိၣ်ပဃၢၤ, ဒ်သးစီဆှံကနဲၣ်ပှၤအသိး, ပသုတမ့ၢ်ပှၤလၢအမၤထီဒါ ပဟံၣ်ဖိဃီဖိ, ပှၤလၢပခိၣ်ပဃၢၤ, ဒီးပှၤဂၤတၢ်ခွဲးတၢ်ယာ် အဒိၣ်ကတၢၢ် မၤထီဒါဘၣ်ယွၤတၢ်ဘၣ်သးတဂ့ၤန့ၣ်, ပဃ့ကညးလၢနကပျဲသးစီဆှံသိၣ်လိပှၤနဲၣ်ပှၤန့ၣ်လီၤ. အခဲအံၤတဟါအံၤ ပမၤလိဘၣ်ဃးတၢ်ဃ့တၢ်ကွၢ်တၢ်မၤ တၢ်ဆီၣ်လီၤသး, ဒီးပဘၣ်ကွၢ်တၢ်အိၣ်ဖှိၣ်ဒ်လဲၣ်, ပဘၣ်တီခိၣ်ရိၣ်မဲအီၤဒ်လဲၣ်, ဘၣ်တၢ်ဒိးဘျဲးအီၤ တဆီဘၣ်တဆီ တဆီဘၣ်တဆီ, ဒ်သိး ပတၢ်ဖံးတၢ်မၤသ့ၣ်တဖၣ် ကလဲၤအသးဒီးအဂ့ၢ်အဝီ ဘၣ်ကျဲဘၣ်ပှၤအဂီၢ်န့ၣ်လီၤ. အိၣ်ဒီးပၢ်ယွၤဧၢ, တၢ်ခ့တၢ်ပှၤတၢ်မၤ ခရံာ်အသးကအိၣ်လၢပပူၤ, ဒီးဒ်ပမ့ၢ်ပှၤတဖၣ်လၢ မၤတ့ၢ်လံနတၢ်သးခုကစီၣ်, စူၢ်တ့ၢ်လံနာ်တ့ၢ်လံ, ဒီးပဒိးကိးလီၤသးလၢခရံာ်ဖိ, တနီၤပမ့ၢ်ခရံာ်တၢ်မၢဖိ, တနီၤတၢ်ခ့တၢ်ပှၤ, တနီၤခရံာ်အဖိအလံၤအသီန့ၣ်, ပၢ်ယွၤဧၢ, ဖဲပှၤကွၢ်ပှၤမ့ၢ်ဂ့ၤ, ပှၤနၢ်ဟူပကစီၣ်မ့ၢ်ဂ့ၤ, ပှၤနၢ်ဟူပတၢ်ကတိၤမ့ၢ်ဂ့ၤ, ကမၤသးခုပှၤ ကသ့အဂီၢ်ဒီးပၢ်ယွၤဧၢ, ပမၤတၢ်လၢပဂီၢ် ပနီၢ်ကစၢ်ဒၣ်ဝဲတသ့နီတမံၤဘၣ်. ပျဲသးစီဆှံမၤတၢ်လၢပပူၤ, အီၣ်ဂီၤပတၢ်အၢတၢ်သီ, ဒီးပျဲကလိၤလဲၤဃုာ်ဒီးပှၤ, ဒီးခိးတြီကွံာ်တၢ်အၢတၢ်သီလၢအိၣ်လၢမဲာ်ညါ, လၢကမၤတံာ်တာ်မၤဟးဂူာ်မၤဟးဂီၤပတၢ်ဆိကမိၣ်ဆိကမး, ပတၢ်ပာ်သူၣ်ပာ်သး, ပတၢ်အိၣ်မူတၢ်လဲၤတၢ်က့ၤသ့ၣ်တဖၣ် မၤစၢၤတက့ၢ်. ပၢ်ယွၤဧၢ, တၢ်ဟဲအံၤ တၢ်ထုကဖၣ်အဂ့ၢ်လၢဘၣ်တၢ်ပာ်ဖျါသးသ့ၣ်တဖၣ် သရၣ်သူလ့ၤမူအနီၢ်ကစၢ်ဒၣ်ဝဲ, အဝဲတၢ်အိၣ်ဖှိၣ်န့ၣ် အိၣ်ဒီးတၢ်ဆီၣ်သီ လၢကတူၢ်လိာ်ဘၣ် 65 သီ တၢ်သူၣ်ဖှံသးညီလီၤ. ဒီးအိၣ်ဒီး တၢ်ရဲၣ်တၢ်ကျဲၤ လၢတၢ်ဆီၣ်သီမ့ၢ်ဂ့ၤ, မုၢ်ဆ့ၣ်ဒီးတနံၤ အိၣ်ဒီးတၢ်ရဲၣ်တၢ်ကျဲၤလၢတၢ်ကသူၣ်ဖှံသးညီမ့ၢ်ဂ့ၤ, မၤဂ့ၤဒီးတနံၤ လၢတၢ်ဘူၣ်သကိးဘါသကိးမ့ၢ်ဂ့ၤ, အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤတဆီဘၣ်တဆီ တဆီဘၣ်တဆီ. ပၢ်ယွၤဧၢ, လၢကီၢ်ပယီၤပသ့ၣ်ညါ လၢယိၤကီၢ် လၢကီၢ်အမဲရကၤ ပသ့ၣ်ညါလီၤ ကီၢ်တဘ့ၣ်ဒီးဘ့ၣ်အတၢ်အိၣ်သး, ပၢ်ယွၤဧၢ, ဖဲအဝဲသ့ၣ်အိၣ်အလီၢ် ပသ့ၣ်ညါလၢတၢ်တဘၣ်လီၢ်ဘၣ်စးအိၣ်အါမးဘၣ်ဆၣ် မ့ၢ်နဖိနလံၤသ့ၣ်တဖၣ်ဒီးနအံးထွဲကွၢ်ထွဲကယၤတ့ၢ်လံ. အဃိဒီးခဲအံၤ အဝဲသ့ၣ်တၢ်ရဲၣ်တၢ်ကျဲၤတဆီဘၣ်တဆီ တဆီဘၣ်တဆီန့ၣ် တၢ်တြီမၤတံာ်တာ်သုတအိၣ်နီတမံၤတဂ့ၤ. မ့ၢ်အဂ့ၢ်ဒ်လဲၣ် တၢ်ကီတၢ်ခဲအိၣ်အါမံၤ, သုတမၤတံာ်တာ်အဝဲသ့ၣ်နီတမံၤတဂ့ၤဒီး တၢ်ကီတၢ်ခဲမ့ၢ်အိၣ်ဘၣ်ဆၣ်ကနၢ်ဟူဝဲထဲအကစီၣ်, သုတဟဲဘူးဟဲတံၢ်ဒီးအဝဲသ့ၣ်တဂ့ၤဒီး ဆိၣ်ဂ့ၤမၤစၢၤဘၣ်အဝဲသ့ၣ်, စးလၢပှၤတီခိၣ်ရိၣ်မဲအဒိၣ်ကတၢၢ်ဒီး ပှၤဖိသၣ်ဆၢကတၢၢ်ဒၣ်လဲာ်, နကအိၣ်ဖှိၣ်မၤစၢၤ ကဟုကယာ်အဝဲသ့ၣ်, ဒ်သိးအဝဲသ့ၣ်သူၣ်ခုသးခုဘၣ်ဝဲအသိးန့ၣ်, ကသးခုဘၣ်လၢအခီၣ်ထံးတုၤလၢအကတၢၢ်, ပူၤဖျဲးဒီးတၢ်တြီမၤတၢ်ကလုာ်ကလုာ် သ့ၣ်စးဆိၣ်ဂ့ၤမၤစၢၤတက့ၢ်. ဒ်န့ၣ်အသိး ပတံၤသကိး ဖါတံၢ်ဘံၣ်ထူ ဒီးမၤကြီမူ လၢပဟဲနုာ်လီၤသီအမဲရကၤ ပအိၣ်တပူၤဃီ ပလဲၤတပူၤဃီ ပသ့ၣ်ညါသံခိၣ်လိာ်သးလီၤ. ဘၣ်ဆၣ်ဒီးလၢခံ ပလီၤမုၢ်လီၤဖးလိာ်သး ဒီးပနၢ်ဟူလီၤပကစီၣ်သ့ၣ်တဖၣ် တမၤမုာ်ပသးဘၣ်. ဝၤတဂၤအိၣ်လၢတၢ်ဆါဖးဒိၣ်, မါတဂၤအိၣ်လၢတၢ်ဆါဖးဒိၣ်, ဒီးဖိလံၤသ့ၣ်တဖၣ် ကတူၢ်ဘၣ်တၢ်ဒ်လဲၣ်န့ၣ် ပသ့ၣ်ညါ ပဒိသူၣ်ဘိသးဒိသးလီၤ. အဝဲသ့ၣ်စ့ၢ်ကီး အသူၣ်ကဆံးအသးကဆံးဆံးအါလဲၣ်န့ၣ် ပသ့ၣ်ညါလီၤ. လါတလါအံၤမ့ၢ်လါသးဖှံလီၤ. အဝဲသ့ၣ်သးဖှံတကဲဘၣ်. ပၢ်ယွၤဧၢ, သူၣ်ကညီၤသးကညီၤလၢအဝဲသ့ၣ်တက့ၢ်. ဒ်အမ့ၢ်မိၢ်ပၢ်ခံဂၤလၢအအဲၣ်နၤ နယွၤပှၤကဲသန့ၤသးလၢနၤဒီး မ့ၢ်ပှၤယိယိဖိ မၤကစုအီၣ်ကစုအသိးန့ၣ် ပၢ်ယွၤကဆိၣ်ဂ့ၤဘၣ်အဝဲသ့ၣ် တဂၤလၢတၢ်ဆူးတၢ်ဆါဒၣ်ဝဲ လၢတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် ပၢ်ယွၤကမၤမုာ်မၤခုၣ်က့ၤအဝဲသ့ၣ် တၢ်ကူစါယါဘျါခဲလၢာ် ကကဲထီၣ်တၢ်မၤစၢၤလၢအဝဲသ့ၣ်အဂီၢ်န့ၣ် ကဟ့ၣ်ဆိကမိၣ်ကသံၣ်ကသီ, ဒီးနကဟ့ၣ်ဘၣ်ကသံၣ်သရၣ်သ့ၣ်တဖၣ်အတၢ်စိတၢ်ကမီၤ, နကဟ့ၣ်ကသံၣ်အစိကမီၤ, ဒီးနကသူၣ်ကညီၤသးကညီၤဘၣ်အီၤ. ပအိၣ်မူအကတီၢ် ဒ်သိးပှၤအိၣ်မူဒီးလဲၤက့ၤဟးကဲအသိးန့ၣ် အဝဲသ့ၣ်စ့ၢ်ကီးသုတဘၣ်အိၣ်ထီၣ်ဃာ်လၢလီၢ်မံခိၣ်, ဒီးအိၣ်ဒီးတၢ်ဆိကမိၣ်ဆိကမး တၢ်သူၣ်အုးသးအုး တၢ်သူၣ်လီၤဘှံးသးလီၤတီၤ, ဒီးအဖိအလံၤသ့ၣ်တဖၣ် ဘၣ်သူၣ်အုးသးအုးစ့ၢ်ကီးလၢအဝဲသ့ၣ်အဃိတဂ့ၤဒီး ပၢ်ယွၤဧၢ, သးကညီၤလၢအဝဲသ့ၣ်တက့ၢ်. ဒ်စီၤပၤဃ့းစကံယၤ ကွၢ်ဒီးတၢ်ဆိကမိၣ်ဖဲနၢ်ဟူဘၣ်တၢ်ကစီၣ်လၢကသံခဲအံၤန့ၣ်, ဒီးအဝဲဃးဒူၣ်ချုးအသး ဆူတၢ်ဒုးပာ်ဒီးကွၢ်တၢ်ဒီးဆူနၤလီၤ. တမ့ၢ်ကွၢ်တၢ်ဒီးဆူဝံအအိၣ်ဘၣ်, တကွၢ်တၢ်ဒီးဆူအထံဖိကီၢ်ဖိအအိၣ်ဘၣ်. အဝဲကွၢ်တၢ်ဒီးဆူနအိၣ်တဘျီဃီအဃိဒီး နဆိၣ်ဂ့ၤအီၤအသိးန့ၣ် နဒုးမူကဒီးအီၤ 15 နံၣ်လီၤ. အခဲအံၤ ပတံၤသကိးခံဂၤအံၤ အတၢ်တူၢ်ဘၣ်ခီၣ်ဘၣ်န့ၣ် ပၢ်ယွၤဧၢ, နာ်သပှၢ်တၢၢ်လၢအဝဲသ့ၣ်ကဃးအသးဆူနအိၣ်ဒီးကဃ့တၢ်နီၢ်နီၢ်လီၤ. ဒီးပဝဲစ့ၢ်ကီး ခီဖျိလၢတံၤသကိး ပသ့ၣ်ညါလိာ်သး ပနၢ်ဟူလိာ်သးကစီၣ်အဃိဒီး ဒ်စီၤပ့းတရူးလၢဃိာ်ပူၤ ဒီးတၢ်အိၣ်ဖှိၣ်ဘါထုကဖၣ်ဒီးထူၣ်ဖျဲးဝဲသ့အသိးန့ၣ် ပဝဲစ့ၢ်ကီး ပဘါထုကဖၣ်လၢအဝဲသ့ၣ်အဂီၢ်လီၤ. တၢ်ထုကဖၣ်ခံခါအံၤန့ၣ် ကမၤလၢထီၣ်ပှဲၤဒီးအဝဲသ့ၣ်တၢ်မုၢ်လၢ်ကွၢ်စိဃၢၤဒီးဟံၣ်ဖိဃီဖိဖိလံၤ ကိးဒံကိးနီၢ်ဒဲး မ့ၢ်ပတၢ်မုၢ်လၢ်လၢပၢ်ယွၤန့ၣ်လီၤ. ပၢ်သးဘိစီဆှံယွၤဧၢ, အ့ဘ့နံစၢ်တၢ်အိၣ်ဖှိၣ် ပၢ်ယွၤဧၢ, အဝဲသ့ၣ်တၢ်အိၣ်ဖှိၣ် တၢ်ရဲၣ်တၢ်ကျဲၤ တၢ်ဖံးတၢ်မၤ အတၢ်ကူၣ်ထီၣ်ဖးလီၤ တမံၤလၢ်လၢ်န့ၣ် တအိၣ်သုဒ်လၢပၢ်ယွၤမဲာ်ညါဘၣ်. ပၢ်ယွၤထံၣ်ဒီးသ့ၣ်ညါဝဲလီၤ. ကယဲၢ်တၢ်အိၣ်ဖှိၣ်တၢ်ကူၣ်ထီၣ်ဖးလီၤ တၢ်မၤတၢ်သူၣ်ဖှံသးညီ ဒီးတၢ်အိၣ်ဖှိၣ်တၢ်သူၣ်လီၤဆီလီၤပာ်လီၤသ့ၣ်တဖၣ် ပၢ်ယွၤသးစီဆှံကမၤတၢ်အဒိၣ်အါလၢတၢ်အိၣ်ဖှိၣ်ပှၤမၤသကိးတၢ် တၢ်အိၣ်ဖှိၣ်ဖိလံၤတဖၣ်အပူၤဒီး တၢ်အိၣ်ဖှိၣ်ကဒိၣ်ထီၣ်ထီထီၣ် ကလဲၤထီၣ်လဲၤထီၣ်ဝဲ ဒီးခရံာ်အသးကပၢတၢ်လၢအဝဲသ့ၣ် တၢ်အိၣ်ဖှိၣ်ဖိလံၤအသူၣ်ကံၢ်သးလဲအပူၤ သးစီဆှံကမၤတၢ်အဒိၣ်အါ ဒီးကယဲၢ်တၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤခဲလၢာ်ကကဲထီၣ်လိၣ်ထီၣ်တၢ် မၤစၢၤဘၣ်တက့ၢ်. ဒ်န့ၣ်အသိးပဖံစံစံလံဧါ ထီဘိပနၢ်ဟူဘၣ်ကလုၢ်လီၤ. အဝဲအဲၣ်သးဝံၣ်စံးထီၣ်ပတြၢၤနၤ မၤလၤကပီၤနၤလၢမုၢ်တနံၤပှၤတီကတီၢ်ဒၣ်လဲာ် အဝဲဂုာ်ကျဲးစၢးဝဲသပှၢ်ပှၢ် ဒ်တၢ်သ့တၢ်လၢ်လၢနဟ့ၣ်သးအီၤသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒံးအီၤ, အဝဲကသးဝံၣ်စံးထီၣ်ပတြၢၤဘၣ်ဒံးနၤ ဆူညါထီဘိတဘိယူၢ်ဃီကသ့ ကစၢ်မၤစၢၤတက့ၢ်. ဒ်န့ၣ်အသိးပၢ်ယွၤဧၢ, တၢ်ဘၣ်မုာ်တၢ်ညၣ်ဂိၢ်တၢ်ကိး စးထီၣ်လၢတြီသ့ၣ်တဖၣ်လၢအထံအကီၢ်န့ၣ် ဖှံလီၤဝဲကသံၣ်ကသီ လၢအကဒုးကဲထီၣ်တၢ်ဆူးတၢ်ဆါအံၤန့ၣ် အခဲအံၤရၤလီၤသးလၢဟီၣ်ခိၣ်ဒီဘ့ၣ်, ဒီးဖဲပကိးလိာ်သးဖီအခါမ့ၢ်ဂ့ၤ, ပတဲလိာ်သးတၢ်အခါမ့ၢ်ဂ့ၤ, ပထံၣ်လိာ်သး ပရ့လိာ်မုာ်လိာ်သးအခါမ့ၢ်ဂ့ၤ, လၢဟီၣ်ခိၣ်ဒီဘ့ၣ်အံၤန့ၣ် ပှၤဘၣ်ဝဲတၢ်ဆါတမံၤဃီအံၤ အါဒံအါဂၤန့ၣ်လီၤ. အဃိဒီးပၢ်ယွၤဧၢ, တြီတဖုလၢအိၣ်ဒီးသူၣ်က့ၣ်သးကါ သူၣ်တဘျုးသးတဘျုး လၢအထံဖိကီၢ်ဖိအဖီခိၣ် အဃိဒီးပှၤဟီၣ်ခိၣ်ဖိခဲလၢာ်အံၤ မ့ၢ်တၢ်ဟဲအသးဒ်လဲၣ် ပနၢ်ပၢၢ်တသ့ဘၣ်. အဃိဒီးပၢ်ယွၤဧၢ, တၢ်သ့ၣ်တဖၣ်အံၤန့ၣ် ပှၤလၢအတူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် တူၢ်ဝဲကီကီခဲခဲ တနီၤတုၤလၢထုးဃ့ၢ်ထုးကိးလူၤကိး ညၣ်ဂိၢ် ပနၢ်ဟူဘၣ်အါမးန့ၣ်လီၤ. အဃိဒီး နဖိနလံၤ နစုတၢ်ဘၣ်တ့ လၢနအဲၣ်အီၤ နအံးထွဲကွၢ်ထွဲ နကဟုကယာ်တ့ၢ်လံသ့ၣ်တဖၣ်အံၤန့ၣ် နကဒီသဒၢအီၤလၢတၢ်စူၢ်တၢ်ပျၢ်တခါအံၤ, တၢ်စူၢ်တၢ်ပျၢ်လၢအဘၣ်တၢ်ဖှံလီၤသးအံၤန့ၣ် နကမၤဟးဂူာ်ဟးဂီၤကွံာ် လၢနစိနကမီၤဒီး သုတဒုးကဲထီၣ် ပှၤဟီၣ်ခိၣ်ဖိသ့ၣ်တဖၣ် အတၢ်ကီတၢ်ခဲဒိၣ်ဒိၣ်မုၢ်မုၢ်တဂ့ၤဒီး ပၢ်ယွၤဧၢ, ဆိၣ်ဂ့ၤတက့ၢ်. ကသံၣ်ကသီတၢ်အီၣ်တၢ်အီလၢပသူပစွဲးအီၤခဲလၢာ်ခဲဆ့ ကကဲဘျုးကဲဖှိၣ်က့ၤလၢ ပှၤလၢအဘၣ်ဆူးဘၣ်ဆါအဂီၢ် ကသ့မၤစၢၤတက့ၢ်. ပၢ်ယွၤဧၢ, ပကွၢ်ကဒါက့ၤလၢ ပှၤစိာ်တၢ်သးခုကစီၣ်သ့ၣ်တဖၣ် ဖဲအသ့န့ၣ်မၤလံဝဲလံ, လဲၤလၢဟီၣ်ခိၣ်ဒီဘ့ၣ် လၢတၢ်လီၢ်အပူၤ, တဲလီၤလၢ Facebook, တဲလီၤလၢ YouTube, ရၤလီၤလဲၤလၢနီၢ်ကစၢ်, ဘၣ်ဆၣ်ဒီးပှၤလၢအထီဒုၣ်ထီဒါနၤအိၣ်ဒံးဝဲအါမး, လၢပထံလီၢ်ကီၢ်ပူၤမ့ၢ်ဂ့ၤ, ကီၢ်အဂုၤအဂၤမ့ၢ်ဂ့ၤ, လၢဟီၣ်ခိၣ်ဒီဘ့ၣ်ပှၤထီဒုၣ်ထီဒါနၤအိၣ်ဒံးအါမးဒီး ခဲအံၤ တၢ်ဘၣ်ကွၢ်ဆၢၣ်မဲာ်လၢန့ဆၢၣ်မ့ၢ်ဂ့ၤ, လၢထံကီၢ်တဘ့ၣ်တဘ့ၣ်တၢ်အ့ၣ်လိာ်သးမ့ၢ်ဂ့ၤ, ထံလီၢ်ကီၢ်ပူၤတၢ်အ့ၣ်လိာ်ဆိးက့လိာ်သးမ့ၢ်ဂ့ၤ, အိၣ်ဝဲအါအါဂီၢ်ဂီၢ်လီၤ. ဘၣ်ဆၣ်ဒီး ပှၤဟီၣ်ခိၣ်ဖိသ့ၣ်တဖၣ် အမဲာ်သးမ့ၢ်ဂ့ၤ အသးမ့ၢ်ဂ့ၤ တကပီၤတၢ်ဒံးဘၣ်, တထံၣ်က့ၤနၤဒံးဘၣ်. ထီၣ်ဒုးထီဒါနၤအဖုမုၢ်လီၤ. အဃိဒီး ပှၤလၢအစိာ်တၢ်သးခုကစီၣ်သ့ၣ်တဖၣ်န့ၣ် နကဟ့ၣ်ဆိဟ့ၣ်ကမီၤဝဲသ့ၣ် တၢ်စံးတၢ်ကတိၤ တဖျၢၣ်လၢ်လၢ် တမံၤလၢ်လၢ် တၢ်လၢအမၤဝဲတမံၤလၢ်လၢ် ကကဲဘျုးကဲဖှိၣ်လၢတၢ်သးခုကစီၣ်အဂီၢ်ဒီး ပှၤလၢနၢ်ဟူဘၣ်ထံၣ်ဘၣ်သ့ၣ်ညါဘၣ်ခဲလၢာ် ကဟဲက့ၤဆူနခီၣ်ထံးမဲာ်ညါဒီး နတၢ်ဆိၣ်ဂ့ၤဆိၣ်ဝါကလူလီၤအသး ဒီးသးစီဆှံကမၤတၢ်လၢပှၤလၢ အစိာ်တၢ်သးခုကစီၣ်မ့ၢ်ဂ့ၤ, ပှၤလၢနၢ်ဟူတၢ်တဖၣ်အသူၣ်ကံၢ်သးလဲပူၤမ့ၢ်ဂ့ၤဒီး ဟီၣ်ခိၣ်အံၤကဘၣ်ဆိၣ်ဂ့ၤကဒါက့ၤ ဒီးပှၤအါဂၤ ကအိၣ်က့ၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မုာ်တၢ်ခုၣ်ကသ့, ဒီးလၢထံတဘ့ၣ်မ့ၢ်ဂ့ၤ ကီၢ်တဘ့ၣ်မ့ၢ်ဂ့ၤန့ၣ် တၢ်ဒုးတၢ်ယၤကဝံၤလၢအဆူၣ်အချ့ဒီး ပှၤဖှီၣ်ဖိယာ်ဖိ မုၣ်ကမဲဖိဃဲသ့ၣ်တဖၣ် ကအိၣ်ဘၣ်က့ၤပှဲၤ တၢ်သူၣ်ခုသးခု တၢ်သူၣ်ဖှံသးညီကသ့ ကစၢ်ဆိၣ်ဂ့ၤမၤစၢၤတက့ၢ်. ပၢ်ယွၤဧၢ, ကီၢ်အမဲရကၤခိၣ်အနၢ်သ့ၣ်တဖၣ် လၢအထံကီၢ် ကဘၣ်လီၢ်ဘၣ်စး ကဃူကဖိး ကဂ့ၤကဝါထီၣ်အဂီၢ်န့ၣ် အဝဲသ့ၣ်ဃုကျဲလၢ ကမၤဘၣ်လီၢ်ဘၣ်စးက့ၤထံကီၢ်တၢ်သိၣ်တၢ်သီသ့ၣ်တဖၣ်လီၤ. ဒီးတၢ်လၢတၢ်အၢတၢ်သီလၢအသူၣ်လီၤတ့ၢ်သးနံၣ်အါလါအါအံၤန့ၣ် နကမၤက့ၤအီၤမ့ၢ်တၢ်ကီတၢ်ခဲဒိၣ်မးလီၤ. ဒီးဘၣ်တၢ်ထီဒုၣ်ထီဒါအမျိုးမျိုးအကျၢၤလၢာ်လီၤ. အဃိဒီးပၢ်ယွၤဧၢ, ကီၢ်ခိၣ်ကီၢ်နၢ်လၢအမၤတၢ်သ့ၣ်တဖၣ် ပၢ်ယွၤသးစီဆှံကသိၣ်လိအဝဲသ့ၣ်ကမၤဒ်တၢ်ဘၣ်ပာ်သးဘၣ်ပှၤကညီသး ဒီးတၢ်မၤသ့ၣ်တဖၣ်ကဒိၣ်ထီၣ်ထီထီၣ်ကလဲၤထီၣ်လဲၤထီၣ် စးအိၣ်ဃိမၤစၢၤကဟုကယာ် သးစီဆှံကမၤတၢ်ဒိၣ်အါလၢအဝဲသ့ၣ်သူၣ်ကံၢ်သးလဲပူၤကိးဂၤဒဲး, ဒီးနကပျဲကလိၤလဲၤဃုာ်ဒီးအဝဲသ့ၣ်ဒီကသဒၢကဟုကယာ်အဝဲသ့ၣ်, တၢ်မၤလၢအမၤဝဲခဲလၢာ်ကမ့ၢ်တၢ်ဂ့ၤထီၣ်ဘၣ်ထီၣ် တၢ်ဒိၣ်ထီၣ်ထီထီၣ် တၢ်လဲၤထီၣ်လဲၤထီၣ်, သုတမ့ၢ်တၢ်ဆီၣ်တံၢ်မၤနၢၤတဂ့ၤ ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်တက့ၢ်. ပပှၤကညီဘၣ်တၢ်ရၤလီၤသးလၢဟီၣ်ခိၣ်ဒီဘ့ၣ်, ဒီးဟူထီသါလီၤ လီၤဂာ်ဒ်သိးပသူၣ်ကံၢ်သးပှၢ်တၢ်ကတိၤလၢအစံးဝဲဒၣ်, ကညီဖိအံၤကဒိၣ်စိဒိၣ်စိလၢယွၤဒိၣ်အဃိလီၤ. ပထံၣ်ဘၣ်အီၤလၢကီၢ်အါဘ့ၣ်, မၤတ့ၢ်လံတၢ်သးခုကစီၣ်တၢ်မၤလံ, ဒီး KBC USA အိၣ်ဒီးတၢ်သးခုကစီၣ်တၢ်ဖံးတၢ်မၤဝဲၤကျိၤအါမး, လၢတၢ်အိၣ်ဖှိၣ်အါဖုကဝီၤနွံဘ့ၣ်, ပၢ်ယွၤဧၢ, နကဆိၣ်ဂ့ၤပှၤ ပဘၣ်တၢ်နာ်န့ၢ်ပှၤလၢ ထံဖိကီၢ် ထံကီၢ်လၢအဆံးတဖၣ် လၢသကန့ၢ်အသးလၢ ပဝဲ KBC USA လီၤ. အဃိဒီး KBC USA တၢ်ဖံးတၢ်မၤခဲလၢာ် ကမ့ၢ်တၢ်လၢဘၣ်ပာ်သးဘၣ်ပှၤကညီသး သးစီဆှံသိၣ်လိပှၤနဲၣ်ပှၤ, ပတၢ်မၤလၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ကဒိၣ်ထီၣ်ထီထီၣ်ကလဲၤထီၣ်လဲၤထီၣ်ကသ့ ကစၢ်မၤစၢၤတက့ၢ်. ပမိၢ် ပပၢ်လၢအမ့ၢ်ဝဲဒၣ် KBC ကီၢ်ပယီၤဘျၢထံခရံာ်ဖိကရၢ, ပၢ်ယွၤဧၢ, အဝဲသ့ၣ်အိၣ်ဖျဲၣ်လီၤပှၤ, ဒီးအခဲအံၤပဟးလၢဟီၣ်ခိၣ်ဒီဘ့ၣ်, အဃိဒီးအဝဲသ့ၣ်ဒ်သိးကန့ၢ်အါတၢ်ခွဲးတၢ်ယာ်, ကန့ၢ်အါတၢ်ဆိၣ်ဂ့ၤအဂီၢ်ဒီး ပၢ်ယွၤဧၢ, ဆိၣ်ဂ့ၤဘၣ် ပမိၢ်ပပၢ်လၢအသူၣ်လီၤဆီလီၤန့ၢ်ပတၢ်အိၣ်မူတဖၣ်, မၤစၢၤတက့ၢ်. ပၢ်ယွၤဧၢ, ခဲအံၤ ပပာ်ဖှိၣ်ဒီးပသး တအါဒံအါဂၤဘၣ်. ပမၤလိတ့ၢ်လံနကလုၢ်ကထါဒ်ပဃ့နၤအသိး, ပမၤလိဘၣ်အဂ့ၢ် ပဘၣ်ပူၤဖျဲးတၢ်ကီတၢ်ခဲတၢ်တီတၢ်ကလၢၤကလၢၤအဃိဒီး တၢ်ဂ့ၢ်လၢပမၤလိဘၣ်တဖၣ် ကစဲပနီၣ်သးလၢပသးပူၤ, လၢပတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ် တၢ်လဲၤထီၣ်လဲၤထီၣ်ခါဆူညါဝဲ ပကမၤဂ့ၤကတၢၢ်ဒ်သိးသးစီဆှံနဲၣ်ပှၤအသိးကသ့ ကစၢ်မၤစၢၤတက့ၢ်. ပၢ်ယွၤဧၢ, ပဃ့တၢ်လၢနၤအခါ ပသ့ၣ်နီၣ်ထီၣ်ဘၣ်စ့ၢ်ကီး ယပုၢ်သးစ့, အဝဲအိၣ်ဒီးခဲစဲးတၢ်ဆါ, ကသံၣ်သရၣ်အုၣ်ကီၤသးလၢကဘှီဝဲဒီးကဘျါလီၤ. အဃိဒီးပၢ်ယွၤဧၢ, နကဆိၣ်ဂ့ၤဘၣ်အီၤ, အခဲအံၤဝဲတူၢ်ဝဲကီကီခဲခဲလီၤ. ပၢ်ယွၤကဆိၣ်ဂ့ၤဘၣ်အီၤမၤစၢၤတက့ၢ်. တၢ်ခဲလၢာ်ကဘၣ်ဘၣ်ဘၣ်ဒါမၤစၢၤတက့ၢ်. ဒ်န့ၣ်အသိး ဖိၣ်ဃဲဖိလၢမါဒလ့ အဝဲသ့ၣ်တၢ်အိၣ်တၢ်ဆိးခဲလၢာ်ကဘၣ်ဘျီးဘၣ်ဒါ, ပၢ်ယွၤဆိၣ်ဂ့ၤတ့ၢ်လံ, ပၢ်ယွၤဆိၣ်ဂ့ၤဝဲဒၣ်တက့ၢ်. ဖုလၢမူတီလၢသးယဲၢ်ဝဲဒံးအဃိပူၤ, အတၢ်ရဲၣ်တၢ်ကျဲၤတၢ်တီၢ်တမံၤလၢ်လၢ် ကကဲထီၣ်လိၣ်ထီၣ်တၢ်, တၢ်တီမၤတၢ်သုတအိၣ်တဂ့ၤ, တၢ်သးခုကစီၣ်တၢ်ကဘၣ်တၢ်ရၤလီၤသးလၢဃိာ်ပူၤအံၤ, ဒီးကဲထီၣ်တၢ်မၤစၢၤလၢပှၤအိၣ်လၢတၢ်ခံးကျါသ့ၣ်တဖၣ်အဂီၢ် အါအါကလဲာ်ကသ့ ကစၢ်မၤစၢၤတက့ၢ်. ကွၢ်က့ၤပှၤကိးဒံခိၣ်နီၢ်ဂၤဒဲး, တဂၤလၢပလီၢ်ပကျဲပသနၢၣ်ဒၣ်ဝဲ ပတၢ်အိၣ်တၢ်ဆိးတၢ်လီၢ်ဒၣ်ဝဲ, ပူၤဖျဲးကယဲၢ် တၢ်ကီတၢ်ခဲတၢ်တီမၤတၢ်, ဘုးတကဲမုၢ်စ့ၣ်ပှဲၤတၢ်ဂံၢ်တၢ်ဘါသီကဒီးတနံၤ, မၤစၢၤဝဲတက့ၢ်. ပမ့ၢ်ပှၤဂံၢ်စၢ်လီၤ. ဘၣ်ဆၣ်ဒီးထီဘိဖဲပကွၢ်ဒီးတၢ်ဆူနအိၣ်အခါန့ၣ်, နပျၢ်တ့ၢ်လံပဂံၢ်စၢ်ဘါစၢ်, ဒီးနဆိၣ်ဂ့ၤတ့ၢ်လံပှၤအသိးန့ၣ် ခဲအံၤစ့ၢ်ကီး ပဂံၢ်စၢ်ဘါစၢ်လၢအတီအတာ်ဆိၣ်ဂ့ၤ မ့ၢ်ကျဲမ့ၢ်တမံၤလၢ်လၢ်လီၤ. နကပျၢ်လီၤကွံာ်န့ၢ်ပှၤခဲလၢာ်ဒီး ဆိၣ်ဂ့ၤမၤစၢၤသးကညီၤပှၤ ဒ်တၢ်ဘၣ်ပာ်ယွၤအသး ဒ်တၢ်ကြၢးဒီးပှၤ ထဲလၢပှၤခရံာ်မံၤပဃ့န့ၣ်လီၤ ပၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မး, အၤမ့ၣ်, တၢ်ဘျုး, ယွၤဆိၣ်ဂ့ၤ, နၤလၢဂ့ၤ, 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 ဆိၣ်ဂ့ၤကိးဒံကိးဂၤ, တၢ်ဘျုး, တၢ်ဘျုး, ဟါခီဟဲအိၣ်နၤနီၤ, ဟါခီမီက, အဝဲထီၣ်လီၤဒၣ်, ကဲ နၤလၢဂ့ၤဒီး PPCC ဧါ, နၤလၢဂ့ၤ, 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 နၤလၢဂ့ၤမ့ၢ် ပဒံး လံာ်ယၤ ပ